ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဝဲသ့ၣ်တဖၣ် ပအိၣ်ဒီးတၢ်အခွဲးအယာ်လၢလၢပှဲၤပှဲၤ လၢပကမၤလိဘၣ်ကစၢ်ယွၤအကလုၢ်ကထါ, လီၤဆီဒၣ်တၢ်လၢမုၢ်လွံၢ်နံၤဟါခီအံၤန့ၣ် ပအိၣ်ဒီးတၢ်အခွဲးလၢလၢပှဲၤပှဲၤ လၢပကဟံးန့ၢ်ဘၣ် ဒီးတိၢ်န့ၢ်မူထွဲဘၣ်ကစၢ်အကလုၢ်ကထါအဃိန့ၣ်ဒီး ပဝဲသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤန့ၣ်လီၤ. ဒီးထဲအံၤပဝဲလၢကဟဲမၤလိကစၢ်အကလုၢ်ကထါသ့ၣ်တဖၣ် အပလံာ်စီဆှံပာ်မီကိးဂၤဒဲးဘၣ်. ပာ်ကဆၢထီၣ်နီၣ် မ့ၢ်တပာ်ဟံးလၢတၢ်မဲာ်ညါ, ပမၤလိလံာ်စီဆှံဒီပုၢ်ဝဲၢ်လၢ Zoom ပူၤသ့ၣ်တဖၣ်စ့ၢ်ကီး ယနာ်လၢအဝဲသ့ၣ်လံာ်စီဆှံကကိးဂၤဒဲးစ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, ပမၤလိကစၢ်အကလုၢ်ကထါ, ဒီးတၢ်ဆၢကတီၢ်တကတီၢ်အံၤန့ၣ် မ့ၢ်ဝဲဒၣ်ကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၤအံၤန့ၣ် တၢ်လၢယ study ဝဲဒၣ် ကစၢ်ယွၤအကလုၢ်ကထါတဘျီဂ့ၤတဘျီဂ့ၤန့ၣ် ပမၤန့ၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပှၤတခါဝံၤတခါ, တခါဝံၤတခါ, ဒ်တဟါညါအံၤန့ၣ် ပမ့ၢ်ကွၢ်ဝဲဒၣ် ဝံဃဘးကူာ်အဂ့ၢ်န့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သး ပှၤတတီတလိၤသ့ၣ်တဖၣ် တဂ့ၤထဲသိး ပှၤလၢဘၣ်ကွၢ်ဆၢၣ်မဲာ် တၢ်ဆီၣ်သနံးသ့ၣ်တဖၣ်ဘၣ်. ဘၣ်ဆၣ်အဝဲသ့ၣ်တဖၣ် အိၣ်ဘၣ်လၢတၢ်ဖီခိၣ်, အိၣ်ဘၣ်လၢတၢ်အခိၣ်, မ့မ့ၢ်ပှၤလၢအမ့ၢ်ပှၤတီပှၤလိၤသ့ၣ်တဖၣ် လၢအတၢ်အိၣ်မူဂ့ၤန့ၢ်ဒံး အဝဲသ့ၣ်တဖၣ်အံၤန့ၣ် ဘၣ်အိၣ်ဝဲဒၣ်လၢတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ် ယဖးဘျီန့ၣ် မ့ၢ်တၢ်တခါ လၢဒုးထံၣ်က့ၤယၤ လၢတနံၤညါအံၤတၢ်အိၣ်သးအဃိ တဟါညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. အနီၢ်ဒ်ပမ့ၢ်သိၣ်လိကစၢ်အကလုၢ်ကထါ မ့တမ့ၢ်လၢကစၢ်ယွၤသးစီဆှံမၤတၢ်န့ၣ် တမ့ၢ်ပကမၤန့ၢ်တၢ်နီတမံၤဘၣ်. မနၤက ယစံးဘျုးကစၢ်ယွၤဒိၣ်မး, ပတမ့ၢ်တၢ်နီတမံၤဘၣ်, အဲၣ်ဒိးတဲပတမ့ၢ်တၢ်နီတမံၤဘၣ်. ပသိၣ်လိကစၢ်အကလုၢ်ကထါ ယဲယတၢ် မ့မ့ၢ်လၢမနၤခီဘါသကိးလၢကီၢ်မုၢ်နုာ်တပၤ, ပလဲၤလၢအမဲရကၤလၢ်လၢ်, ဖဲက့ၤလၢကီၢ်ပယီၤလၢ်လၢ်, ပလဲၤလၢယူရိၣ်လၢ်လၢ်, ဖဲက့ၤလၢ်လၢ် လၢတၢ်မၤလိကစၢ်အကလုၢ်ကထါ မဲာ်ညါနမ့ၢ်သးကလဲၤနဘၣ်တဲဒီး visa လၢာ်မး, အက့တလိၣ် visa မ့ၢ်လီၤတၢ်ဆၢကတီၢ်ဖိတခါလီၤ. ပထံပကီၢ်ခဲန့ၣ် ပမ့ၢ်ပာ်သူၣ်ပာ်သးဝဲဒၣ် connection သ့ၣ်တဖၣ် လီၤဝဲဒၣ်ပတကၢ်ဘၣ်. ဒ်သိးမနၤကယ Bible study န့ၣ် ယမဲာ်မ့ၢ်ဖျါန့ၣ်အကလုၢ်တသီၣ်, လၢခံ ပှၤလၢအမၤလိကစၢ်အကလုၢ်ကထါလၢတဲဒၣ် သရၣ် ပကဘၣ်ဃုထၢတခါလီၤ, သရၣ်ပ့ၢ်ဃာ်နဂီၢ် ဒီးန Bible study နတထံၣ်မတၤမးအမဲာ်န့ၣ်နးလီၤ, နဒ်သိးလၢနကတိၤတၢ်ဒီး radio လီၤ. ဘၣ်ဆၣ်တထူၣ်ဘၣ် လိၣ်လီၤကစၢ်ကလုၢ်ကထါမ့ၢ်သီၣ်လၢယဲယဂီၢ်န့ၣ် မးနီၢ်ဃာ်အလိၣ်လီၤ, သုမးနီၢ်ဃာ်ဘၣ်လီၤ. စရီဒ်လဲၣ်ဒ်လဲၣ်ဂ့ၤ ပအဲၣ်ဒိးထံၣ်လီၤခီပမဲာ်ဖိတၢ်ဖိမး, ဘၣ်ဆၣ်ဖဲန့ၣ်တၢ်လၢယသ့ၣ်နီၣ်ထီၣ်က့ၤအီၤန့ၣ်မ့ၢ်တၢ်မနုၤလဲၣ်န့ၣ် connection လီၤဘျီန့ၣ် တၢ်ဘၣ်တံာ်တာ်သ့ၣ်တဖၣ်အမျိုးမျိုးအဃိ ပဘၣ်ဃုထၢတခါလီၤ. တဟါညါအံၤ နကကနၣ်ကစၢ်ယွၤအကလုၢ်ကထါ, မ့တမ့ၢ်တဟါညါအံၤ နကလဲၤဒံးပဝဲသ့ၣ်တဖၣ် ပတၢ်သးလီၤ, ပဘၣ်ဃုထၢဒီးမနၤကကဲ အိၣ်က့ၤ ပကပ့ၢ်ဃာ်သကိးပဂီၢ်, ဒီးပကမၤလိကစၢ်အကလုၢ်ကထါထဲနၢ်ဟူအကလုၢ်လီၤ, ဒီးကတၢၢ်ကစီဒီ, ဘၣ်မနုၤလဲၣ် စးထီၣ်ဝဲဒၣ်လၢ အန့ၣ် နောက်ပိုင်း တမ့ၢ်လၢပ Wi-Fi အလီၢ်ဘၣ်, ပတဲထီၣ်ဃာ် Wi-Fi မနုၤညါ, ဘၣ်ဆၣ်တၢ်စံၣ်တဲၤတဲလီၤ ယစံၣ်တဲၤတဲလီၤအိၣ်ခံဘျီလံ လၢ အန့ၣ် ဘၣ်ရှဲတၢ်ဘါလဲထံကီၢ်တဘ့ၣ်န့ၣ် တၢ်နီၤဖးတၢန့ၣ် ယဘၣ်ရှဲတၢ်လီၢ်တတီၤ, Wi-Fi လီၤတဲာ်ဒီးအံၤ ယဘၣ်ဟဲက့ၤဆၢထၢၣ်ဒီး အဘျီယတၢ်သၢ ယဘၣ်လဲၤမၤကတၢၢ်လၢ Wi-Fi အခီၣ်ထံး, အိၣ်ခံဘျီလံ, ဒီးမနၤကန့ၣ် အဆန်းပြဒီး ဘၣ်တဲတၢ်ဒ်လီၤ, ကွၢ်လီၤလၢ phone ဖျၢၣ်ဒီးတဲတထံၣ်အီၤမတၤမးအမဲာ်အီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤ ပဝဲသ့ၣ်တဖၣ် ပနၢ်ဟူဘၣ်ဒီးသုထံၣ်ဘၣ်ဒံးကီးဒံး ပထံၣ်လီၤဘၣ်ဒံးကီးပမဲာ်ဖိသ့ၣ်တဖၣ် လၢပကမၤလိဘၣ်ဒံးကစၢ်အကလုၢ်ကထါ မ်မၤကီလၢတၢ်မဲာ်ညါ, သုမၤလၢတၢ်လီၢ်ခံဘျီ ဝဲပမ့ၢ်မၤမ့ၢ်တပာ် ပတထံၣ်တၢ်နီတမံၤဘၣ်အဃိန့ၣ် တဘျီဘျီမ့ၢ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ကဲ, ဟါဒီးဆၢကတီၢ်နၤအံၤ မုၢ်ကပသရၣ်မုၣ်ဒါဒုးဖးဝဲဒၣ်တဘျီလံ, ဘၣ်ဆၣ်ဘၣ်ယသးစ့ၢ်ကီး လၢပဝဲကိးဂၤဒဲး ပကဖးဘၣ်ကီလံာ်စီဆှံတဆၢအံၤ လၢပကမၤန့ၢ်ကစၢ်ယွၤအတၢ်ကတိၤ, အဂၤဒ်ပတဖးဘၣ် လၢယမၢပဖးမးပကဖး, ကဲ, အဆၢဖိ ပကကွၢ်ဝဲဒၣ်ဖဲနီၤ, ပကဖးကွၢ်ဖဲ ဃဘးကူာ်အဆၢဒိၣ် 2 အဆၢဖိ 1 န့ၣ် ပကဖးစၢ်ကွၢ်ဒ်လဲၣ်, ယကဆၢထၢၣ်လၢပၢၤတၢ်အလီၢ်, ဒီးယကပာ်ယသးလၢယတိာ်ယတၢ်အဖီခိၣ်, ဒီးယကကွၢ်တၢ်လၢအကစံးဘၣ်ယၤဒ်လဲၣ်ဒ်လဲၣ်, ဒီးယကစံးဆၢတၢ်ဘၣ်ဃးဒီး ယကဒုးကဒ့ၣ်တၢ်ဒ်လဲၣ်ဒ်လဲၣ်. တနံၤညါအံၤတၢ်လၢယကဒုးကဒ့ၣ် ကစွါအံၤန့ၣ် အက့ယခိးတၢ်, ယခိးတၢ်မနုၤလဲၣ်, ယအိၣ်လၢတၢ်လီၢ်တတီၤ, ပှၤတနီၤနီၤဘၣ်တသ့ၣ်ကိးလၢဟံၣ်, ပှၤတနီၤနီၤဘၣ်တသ့ၣ်ကိးလၢတၢ်ဖံးတၢ်မၤလီၢ်, ဒ်သိးပဝဲသ့ၣ်တဖၣ်ပဝဲဒၣ်လၢသရိာ်စိမိၤ ပခိးဝဲတၢ်မနုၤလဲၣ်, တဟါညါအံၤကစၢ်ယွၤကလုၢ်ကထါကတိၤတၢ်ဒီးပှၤတၢ်မနုၤလဲၣ်, အသိးန့ၣ် ဝံဃဘးကူာ်န့ၣ် အဝဲဒၣ်အိၣ်လၢတၢ်လီၢ်ထီၣ်ထီတတီၤ ဒီးခိးဝဲလီၤ. ကစၢ်ယွၤကတဲတၢ်မနုၤလဲၣ်. ကစၢ်ယွၤကတဲတၢ်မနုၤလဲၣ် လၢယကဒူးကဒ့ၣ်တၢ်လၢပဘၣ်ကွၢ်ဆၢၣ်မဲာ်တၢ်လၢ ပှၤတတီတလိၤသ့ၣ်တဖၣ်ပၢပှၤ, ပှၤလၢအဘၣ်တၢ်ပၢအီၤသ့ၣ်တဖၣ်အံၤန့ၣ် မ့ၢ်ဘၣ်ဃးအတၢ်အိၣ်မူန့ၣ် ဂ့ၤန့ၢ်ဒံးပှၤလၢအပၢပှၤအခံအဆၢကတီၢ်န့ၣ် ကစၢ်ယွၤဧၢ, ပခိးဝဲဒၣ်တၢ်တဆံးဆၢတခါခါ လၢနကတဲ ပမ့ၢ်က့ၤ translate ဝဲဒၣ်လိၤလိၤ, ဒီးတကးဒံးဘၣ် ခံန့ၣ်တဲဒၣ်ဒ်လဲၣ်. ဒီးယွၤစံးဆၢယၤ, ဒီးစံးဝဲဒၣ်, ကွဲးတၢ်ထံၣ်လၢညါခီ, ဒီးကွဲးလၢတၢ်ဘ့ၣ်ဘၣ်အလိၤ, ဒ်သိးပှၤလၢအဖးတၢ်န့ၣ် ကဃ့ၢ်ဝဲတက့ၢ်. ပထံၣ်ဃာ်သူဃာ်ဒၣ် ကွဲးလၢ tablet အလိၤဒီး, အဃိန့ၣ် တနံၤအံၤပဒီပုၢ်ဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်သ့ၣ် သူဝဲဒၣ် tablet, တၢ်လၢ tablet ပသူအီၤမ့ၢ်သ့န့ၣ် မ့ၢ်ဒၣ်ကစၢ်အကလုၢ်ကထါလီၤ. အခဲအံၤစ့ၢ်ကီး ကစၢ်အကလုၢ်ကထါတဲဒၣ်ဒ်လဲၣ်, ကွဲးလီၤ တၢ်လၢယတဲနၤလၢ tablet လိၤ အဃိန့ၣ် ယကွၢ်အခံအီၤ တနံၤညါအံၤ ပှၤမၤဝဲဒၣ် phone သ့ၣ်တဖၣ်အံၤ, ဒ်သိးမးတနံၤညါအံၤ ကစၢ်ယွၤတဲဝံဃဘးကူာ် နကထံၣ်ဝဲဒၣ် လံာ်လၢယတဲနၤသ့ၣ်တဖၣ် ကွဲးလီၤလၢတၢ်ဘ့ၣ်ဘၣ်အလိၤ. အဃိနမ့ၢ်သူအီၤလၢကစၢ်ယွၤအဂီၢ်ဒီး တနံၤညါအံၤ တၢ်ဘ့ၣ်ဘၣ်တခါအံၤ မ့ၢ်ဒၣ်ကစၢ်အကလုၢ်ဖး, ဒီးနကဘၣ်ဃ့ၢ်ဒ်လဲၣ်, နကဘၣ်ဒီသဒၢနသးဒ်လဲၣ်, tablet သူ, ကစၢ်ယွၤမၢနသူ, phone လၢမ့ၢ်ဒၣ်တၢ်အဘ့ၣ်ဘၣ်အံၤန့ၣ် ကစၢ်ယွၤမၢနသူသူ ဘၣ်ဆၣ်သူလၢတၢ်မနုၤလဲၣ်, ဖဲပကထံၣ်ဝဲဒၣ်, ဒ်သိးပှၤလၢအဖးတၢ်သ့ၣ်တဖၣ်န့ၣ် ကဘၣ်ဃ့ၢ်အဆၢဖဲလဲၣ်, ကဘၣ်နီၤဖးအဆၢဖဲလဲၣ်, ဝဲပသူကမၤအီၤနၤဧၢ. အဃိန့ၣ် တနံၤညါအံၤ tablet မ့ၢ်တၢ်တခါလၢလံာ်စီဆှံပာ်ဖျါဝဲဒၣ်, လၢကွဲးလီၤယကလုၢ်ကထါလၢတၢ်ဘ့ၣ်ဘၣ်အလိၤန့ၣ် ပာ်ဝဲဒၣ်စ့ၢ်ကီးန့ၣ်လီၤ. အဃိတနံၤညါအံၤ တၢ်ဘ့ၣ်ဘၣ်တခါအံၤ ပသူအီၤတမ့ၢ်ဧါ, လၢတၢ်ဘူၣ်တၢ်ဘါ လၢတၢ်အိၣ်ဝဲဒၣ်လၢတၢ်ရ့လိာ်မုာ်လိာ်သ့ၣ်တဖၣ် ပဘၣ်သူဝဲဒၣ်န့ၣ်လီၤ. သၢခါတခါန့ၣ် ပကဖးသကိးတဲလဲၣ် အဂ့ၢ်ဒ်အံၤ, အဂ့ၢ်ဒ်အံၤ, တၢ်ထံၣ်လၢညါခီန့ၣ် အိၣ်ဝဲလၢတၢ်အဆၢကတီၢ်အဂီၢ်, ဒီးကကတိၤတၢ်လၢတၢ်အကတၢၢ်, ဒီးတကတိၤကဘျံးကဘျၣ်ဘၣ်, မ့ၢ်သုနံၤသီဘၣ်ဆၣ်ဒီး အိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲသပှၢ်တၢၢ်, ဒီးသုနံၤသုသီတက့ၢ်. ဝံဃဘးကူာ်ခိးနီၢ်ကီၢ်, ကစၢ်ယွၤဧၢ နတတဲဒ်အံၤ, ဒီးယသ့ၣ်ညါ နတတဲနါစိၤတၢ်ဘၣ်, နတဲဒၣ်တၢ်မ့ၢ်တၢ်တီလီၤ. ဘၣ်ဆၣ် နသုနံၤသုသီန့ၣ် ယတူၢ်လိာ်ဒံး, ဘၣ်မနုၤအဃိယံာ်ထဲလဲၣ်. ဖဲန့ၣ်န့ၣ် ကစၢ်ယွၤတဲအီၤတၢ်ကတိၤဖျၢၣ်, မ့မ့ၢ်ကလီၤလံာ်စီဆှံတဲ wait, ခိး, ယမၤတၢ်လၢယဆၢယကတီၢ် လၢအဘၣ်ခ့ဘၣ်ခါန့ၣ်လီၤ. အဃိန့ၣ် တနံၤညါအံၤလံာ်စီဆှံတခါ ယဖးဘျီအီၤ တဖျၢၣ်စံးတဖျၢၣ်စံး မးမ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. အဃိန့ၣ် တနံၤညါအံၤခိး တၢ်လၢကစၢ်ယွၤကမၤန့ၣ် နလီတန့ၢ်ဘၣ်, နမ့ၢ်လီအဃိကကမၤန့ၣ် လံာ်စီဆှံခါပကမၤလိဘၣ်လီၤ. ပမၤလိကစၢ်အကလုၢ်ကထါ ဒ်သိးပကသ့ၣ်ညါကစၢ်ယွၤတဲဒၣ်အသေးစိတ်အဂီၢ်အဃိန့ၣ် ပမၤလိကစၢ်အကလုၢ်ကထါလီၤ. ကဲလွံၢ် တဲဝဲဒၣ်လၢကွၢ်ကွၢ်, ပှၤလၢအပာ်ကဖိအသးန့ၣ် အသးတလိၤလၢအပူၤဘၣ်. အခဲအံၤအဲၣ်ဒိးတဲဒၣ် ပှၤပာ်ကဖိအသးန့ၣ် ပှၤတတီတလိၤ, အဝဲသ့ၣ်တဖၣ် ပှၤတတီတလိၤလၢအပာ်ကဖိအသးန့ၣ် အဝဲသ့ၣ်ပာ်အသးတလိၤနီတဘျီဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် လၢပဘၣ်လၢတၢ်အဖီလာ် လၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်န့ၣ် တဲဒၣ်ဒ်လဲၣ်, မ့မ့ၢ်ပှၤအတီအလိၤန့ၣ် ကမူဝဲလၢတၢ်နာ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပကမၤလိဝဲဒၣ်ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် တဟါညါအံၤ ဝံဃဘးကူာ် အဆၢဒိၣ် 2 အဆၢဖိ 1 တုၤလၢ 4 န့ၣ်လီၤ. အဃိန့ၣ် တနံၤညါအံၤ ပကလဲၤဝဲဒၣ် ဒ်ကစၢ်ယွၤနဲၣ်ပှၤအသိး, ဒီးပကလဲၤအီၤတဆီတဆီ ဒ်ကစၢ်ယွၤကကတိၤတၢ်ဒီးပဝဲသ့ၣ်တဖၣ်အသိးလီၤ. ယဲဒ်ယနာ်မျးကယၤပှဲၤပှဲၤလီၤ. ကစၢ်ယွၤအကလုၢ်ကထါန့ၣ် လၢမဲာ်ညါဒီးဒ်အံၤလီၤ. အခဲအံၤစ့ၢ်ကီးဒ်အံၤလီၤ. ပဝဲလၢကစၢ်ယွၤအိးထီၣ်န့ၢ်ပှၤတၢ်ထံၣ်တဂၤတမျိုးတဂၤတမျိုးအံၤစ့ၢ်ကီး ပတဲအီၤအံၤန့ၣ် မ့ၢ်တထီၣ်ဘးဒၣ်လဲာ် ကစၢ်အကလုၢ်တလိၣ်ယွၤအသးစီဆှံကဘၣ်နဲၣ်ပှၤလီၤ. အဃိပကဃ့ကစၢ်အသးစီဆှံလၢကဒုးနၢ်ပၢၢ်ပှၤဘါထုကဖၣ်. ယွၤပကစၢ်ဧၢ, နကလုၢ်ကထါ မ့ၢ်တၢ်လၢနကလုၢ်စံးဝဲဒၣ် လၢအမ့ၢ်ဒၣ်တၢ်ဟဲလၢယွၤလီၤ. တနံၤညါအံၤတၢ်ဟဲလၢကစၢ်ယွၤန့ၣ် မ့ၢ်တၢ်အမ့ၢ်အတီ, ပနၢ်ပၢၢ်အီၤကသ့အဂီၢ်န့ၣ် နပာ်တ့ၢ်န့ၢ်ပှၤသးစီဆှံ လၢကသိၣ်လိနဲၣ်ယုာ်ပှၤအဃိ တဟါညါဒုးနၢ်ပၢၢ်ပှၤရှဲရှဲလဲလဲ လၢပကနၢ်ပၢၢ်ကစၢ်ယွၤ အတၢ်ကတိၤတၢ်မ့ၢ်တၢ်တီ, ဒီးပကဒိးန့ၢ်တၢ်ထူၣ်ဖျဲးအဒိၣ်ကတၢၢ်လၢပအိၣ်ခိးတၢ်အဆၢကတီၢ်အံၤဒၣ်လဲာ်, ကစၢ်ယွၤဘၣ်အသး လၢပကဘၣ်မၤဒ်လဲၣ်န့ၣ် ဒုးနၢ်ပၢၢ်ပှၤ, ဒီးဒုးထူၣ်ဖျဲးထီၣ်က့ၤပှၤလၢတၢ်သးဒ့ဒီ တၢ်ကဒူးကဒ့ၣ်သ့ၣ်တဖၣ်, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ, ဘါထုကဖၣ်လုၢ်ထီၣ်အးလီၤတၢ်ခဲလၢာ်လၢကစၢ်ယွၤအလၤကပီၤအဂီၢ် ခီဖျိခရံာ်မံၤလီၤတၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. ကဲ, ပကလဲၤဝဲဒၣ် လၢကစၢ်ယွၤ ကလုာ်ကထါလၢပကဟံး, မုၢ်ဂၤန့ၣ် ပလဲၤအပေါ်ယံကျောပိုး, ဘၣ်ဆၣ်အခဲအံၤန့ၣ် ပကနုာ်လီၤလၢအပူၤတစဲးဘၣ်တစဲး, လၢပကမၤန့ၢ်အီၤ ဂ့ၤဂ့ၤကလဲာ်, ဃံးဃံးကလဲာ်, ဒ်သိးတနံၤညါအံၤ ဟုသး ပတမၤဒံးပှၤပၢန့ၢ်အီၤ, ဒီးတၢ်မၤပၢအီၤလီၤ. ဘၣ်ဆၣ်ပဝဲဒၣ် ပကတရူးကွၢ် လၢကလီၤဒၣ်ကန့ၢ်ထဲလဲၣ် လၢပတၢ်အိၣ်မူပူၤန့ၣ်လီၤ. ပကကွၢ်ဝဲဒၣ် ကလီၤဝါအတၢ်ကတိၤဝဲဒၣ်တခါ, ပမ့ၢ်တဲလၢပှၤကညီကျိာ်န့ၣ် တၢ်လၢပမၤတသ့အခါဒၣ်လဲာ်, ယွၤမၤဝဲသ့န့ၣ် နာ်အီၤလၢလၢပှဲၤပှဲၤတက့ၢ်. Not to place trust in ourselves, but to instead place our trust in you. တၢ်ကတိၤဖိတခါအံၤ တၢ်လၢပမၤအီၤတသ့အခါဒၣ်လဲာ်န့ၣ်, ယွၤမၤဝဲသ့န့ၣ် နာ်အီၤလၢလၢပှဲၤပှဲၤတက့ၢ်. အဃိန့ၣ် တနံၤအံၤ ကစၢ်ယွၤအကလုၢ်ကထါလၢဝံဃဘးကူာ်ခီၣ်ဝဲဒၣ်န့ၣ်, အကဘၣ်ပာ်လီၤအသးဒ်လဲၣ်, လၢဆၢကတီၢ်ကီခဲက့န့ၣ် ကဘၣ်ကတိၤဝဲဒၣ်ပှၤဂီၢ်မုၢ်သ့ၣ်တဖၣ် ဒ်လဲၣ်န့ၣ် အဝဲဆိကမိၣ်ဝဲတဘၣ်. ဘၣ်ဆၣ်အဝဲနာ်ဝဲဒၣ်လၢလၢပှဲၤပှဲၤ ကစၢ်ယွၤလၢတဲအီၤမ့ၢ်ဝဲဒၣ် ကကနာ်ဝဲဒၣ်, ဒီးကနာ်ဒီးမုထွဲန့ၣ်လီၤ. ပမ့ၢ်တဲကလီၤဝါကျိာ်မ့ၢ်ဒၣ် listen to the truth of God. လၢတၢ်ဂ့ၢ်တခါအံၤအဖီခိၣ်န့ၣ် အဝဲဒၣ်ကနၢ်ဟူဝဲ, ဒီးကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ လၢကစၢ်ယွၤအဖီခိၣ်လီၤ. လၢမ့ၢ်ဝဲဒၣ်တၢ်ကလုၢ်လၢပနၢ်ဟူအီၤအံၤန့ၣ်, ပကဒိကနၣ်မၤထွဲယွၤအတၢ်ကတိၤ လၢတၢ်နာ်တံၤလီၤတီၤလီၤန့ၣ်လီၤ. ကဲ, တၢ်ဂ့ၢ်တၢတခါလၢပကမၤလိအီၤ လၢလံာ်စီဆှံလွံၢ်ဆၢအံၤအပူၤန့ၣ် အဆိကတၢၢ် ဖဲအံၤဒ်မုၢ်ကပဖးတ့ၢ်လံအသိးန့ၣ် တဲဝဲဒၣ်ဒ်လဲၣ်, တၢ်အကတီၢ်န့ၣ်ကဟဲခဲလၢာ်ခါလဲၣ်. ပမ့ၢ်ကွၢ်ဖဲအဆၢဖိ 3 န့ၣ်တဲ, ဒီးတၢ်အကတီၢ်ခဲလၢာ်န့ၣ် ကမၤအသးခဲလၢာ်အဆၢကတီၢ်လဲၣ်. အဃိန့ၣ် ပထံၣ်ဝဲဒၣ် ဝံဃဘးကူာ်ခီၣ်ဝဲဒၣ် တၢ်တတီတလိၤသ့ၣ်တဖၣ်အံၤပၢတၢ် ကကတၢၢ်ခဲလၢာ်, ကကတၢၢ်ခဲလၢာ်န့ၣ် ပကထံၣ်ဘၣ်ဝဲဒၣ် လၢတဟါညါအံၤတၢ်ဂ့ၢ်တခါအံၤအပူၤအဃိန့ၣ် တၢ်ဂ့ၢ်တၢတခါလၢပအဲၣ်ဒိး ဒုးသ့ၣ်နီၣ်လိာ်သကိးပသးလၢ မ့ၢ်ဝဲဒၣ်တၢ်မၤလိကစၢ်အကလုၢ်ကထါန့ၣ် နာ်ယွၤမၤတၢ်လၢအဆၢကတီၢ်, အအံၤမ့ၢ်တၢ်အရ့ဒိၣ်နီၢ်မး လၢတနံၤညါအံၤ ပအိၣ်ခိးဝဲဒၣ် ပကက့ၤဘၣ်ခဲလၢာ်, တၢ်ကမုာ်ထီၣ်ခဲလၢာ် သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယွၤအကလုၢ်ကထါ အိၣ်ဒီးပဝဲသ့ၣ်တဖၣ်လၢတၢ်မနုၤလဲၣ်, နာ် နာ်ယွၤမၤတၢ်လၢအဆၢကတီၢ်, တၢ်လၢတၢ်ကတိၤ ဆ့ယံာ်မး ခဲလၢာ် မ့ၢ်တၢ်တခါလၢ ပသ့ၣ်ညါအီၤတသ့ဘၣ်, ဒီးမ့ၢ်တၢ်ကဂ့ၤဧါ, မ့ၢ်တၢ်ကမုာ်ထီၣ်ဧါန့ၣ် ပဝဲသ့ၣ်တဖၣ် ပဆၢလီၤ. ဘၣ်ဆၣ်တနံၤတနံၤ ပနၢ်ဟူတၢ်ကစီၣ်သ့ၣ်တဖၣ်အံၤန့ၣ် ဒ်ပဆၢအသိးတမ့ၢ်ဘၣ်. အဃိန့ၣ် ပကထံၣ်ဘၣ်ဒၣ် ပဝဲသ့ၣ်တဖၣ်အံၤ ကစၢ်ယွၤအတၢ်ဆၢကတီၢ် လၢကမၤဝဲန့ၣ် တဲဝဲဒၣ် အိၣ်ခိးအီၤတက့ၢ်န့ၣ် ပကထံၣ်ဘၣ်ဖဲအဆၢဒိၣ် 2 အဆၢဖိ 3 လၢအမ့ၢ်ဒၣ်န့ၣ် တၢ်ကမၤအသးအဆၢကတီၢ်န့ၣ် အိၣ်ခိးအီၤတက့ၢ်. ကဲ, ပကကွၢ်ဝဲဒၣ် လၢလံာ်စီဆှံပူၤန့ၣ် ပှၤလၢအအိၣ်ခိးဝဲကစၢ်ယွၤအဆၢကတီၢ်တကဲသ့ၣ်တဖၣ် အတၢ်ဆူးတၢ်ပၢ်, အတၢ်လီၤမၢ်, တၢ်ခွဲးတၢ်ယာ်လၢကစၢ်ယွၤညိကွံာ်န့ၣ်လီၤ. အဃိန့ၣ် တနံၤအံၤ ဒ်သိးပသုတကဲထီၣ်ပသးဒ်အံၤအဂီၢ်န့ၣ် ပဝဲသ့ၣ်တဖၣ် ပကဘၣ်ဟံးန့ၢ်မၤလိကစၢ်ယွၤအကလုၢ်ကထါအါအါန့ၣ်လီၤ. ပကကွၢ်သကိးဝဲဒၣ်တဟါညါအံၤ ပှၤလၢအအိၣ်ခိးဝဲဒၣ်တၢ်ဆၢကတီၢ်တကဲ ဒီးအသးတစူၤလၢၤလၢကစၢ်ယွၤအတၢ်သုးတၢ်ကျဲၤအံၤအဖီခိၣ်န့ၣ် ပကထံၣ်ဘၣ်ပှၤအဆိကတၢၢ်တဂၤ အိၣ်ဖျါဝဲဒၣ်ဖဲ 1 ၡမူၤအ့လး အဆၢဒိၣ် 13 ဖဲန့ၣ် ပကထံၣ်ဘၣ်ဝဲဒၣ် ရှဲရှဲလဲလဲ လၢစီၤပၤစီၤစီလူးပၢတၢ်အစိၤန့ၣ်လီၤ. တၢ်လၢစီၤပၤစီၤစီလူးန့ၣ် မ့ၢ်ပှၤဘံၣ်ယၤမ့ၣ်ဖိအဒူၣ် လၢကစၢ်ယွၤဃုထီ, တၢ်လၢစီၤပၤစီၤစီလူးန့ၣ် မ့ၢ်ပှၤအနီၣ်ထီန့ၢ်ဒံးပှၤခဲလၢာ်, ဒီးမ့ၢ်ပှၤလၢအဒိၣ်တၢ်ဂ့ၤ, ဘၣ်မနုၤအဃိယဘၣ်တဲပှၤလၢအဒိၣ်တၢ်ဂ့ၤလဲၣ်. ဖဲအဝဲဒၣ်အကသ့ၣ် အပၢ်အကသ့ၣ်ဟါမၢ် ကဟးလူၤဃုဝဲဒၣ်သကိးခံဂၤန့ၣ် လဲၤထံၣ်ဝဲဒၣ်ပှၤမုၣ်ကနီၤသ့ၣ်တဖၣ်ဒၢးထံန့ၣ် သံကွၢ်ဝဲဒၣ် မ့ၢ်ယွၤအဝံအိၣ်ဖဲလဲၣ်. ဖဲန့ၣ်ပှၤပိာ်မုၣ်သ့ၣ်တဖၣ်အံၤ တဲအီၤဒၣ်, လဲၤခဲအံၤ, တချုးလၢဝံဟးထီၣ်ဒံး, ဝံၡမူၤအ့လးဟးထီၣ်ဒံး, လဲၤခဲအံၤ, ပှၤနိးစဲအီၤဟဲဟဲပဲာ်ပဲာ်ခဲလၢာ်လီၤ. ဒီးပှၤလၢအနီၣ်ထီ, ဝံတဲပှၤလၢအခိၣ်သးဃံထီန့ၣ် ပှၤခဲလၢာ်ဘီၣ်, ဒီးတကးဒံးဘၣ်ပထံၣ်ဘၣ်အီၤ လၢပိာ်မုၣ်သ့ၣ်တဖၣ်လၢဟဲဒၢးထံန့ၣ် အတၢ်မၤအီၤတယံၤတနံၤအဃိန့ၣ် ပတဲမ့ၢ်ပှၤလၢအဒိၣ်, ဒီးမ့ၢ်ပှၤတဂၤလၢအက့ၢ်အဂီၤဃံလၤဝဲဒၣ် လၢလၢပှဲၤပှဲၤန့ၣ်လီၤ. အဃိန့ၣ် ပမ့ၢ်တဲလၢပကစၢ်ယွၤဃုထၢအီၤ လၢကကဲဘၣ်ဝဲဒၣ် အံၣ်စရ့လးအစီၤပၤတၢတဂၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ဖဲအဝဲဒၣ်စးထီၣ်ပၢတၢ်အခါန့ၣ် ဃုထၢဝဲဒၣ်အပှၤသုးဖိအဂၤ 3000, ဘၣ်ဆၣ်ယမ့ၢ်တဲတၢ်ဂ့ၢ်တခါန့ၣ် သုဘၣ်သ့ၣ်ညါ, ပမ့ၢ်တဲသုးဖိမ့ၢ်သုကထံၣ်ဒီးဃဲၣ်ဒီးကျိ ဒီတဘျီဃီလီၤ. အံၣ်စရ့လးအစိၤန့ၣ် တၢ်ဂ့ၢ်လၢယတဲခဲန့ၣ် သုမ့ၢ်တနာ်ဖးကွၢ်က့ၤ 1 ၡမူၤအ့လး 13 န့ၣ် အံၣ်စရ့လးအစိၤဆၢကတီၢ်ဖဲဘၣ်တၢ်ပၢအီၤလၢပှၤဖလ့ၡသးပူၤ, အဝဲသ့ၣ်မ့ၢ်လဲၤကျ့ဝဲဒၣ်ဃဲၣ်တဘ့ၣ်န့ၣ် ဘၣ်ဟ့ၣ်ဝဲစ့ 200. အဃိန့ၣ် ပှၤဖလ့ၡသးဖိသ့ၣ်တဖၣ်ဆီၣ်တံၢ်မၤနီၣ်တုၤဒၣ်လဲာ်လၢကကူးဘု, အဝဲသ့ၣ်ကလဲၤကျ့ဝဲဒၣ်အနီၣ်ကူးဘု အခီပညီပကိးဝဲဒၣ်တစံ, တစံန့ၣ်ပကိးလၢပှၤကညီကျိာ်လဲၣ် ထးဃဲၣ်, ဘၣ်ဟ့ၣ်တဘျီတဘၣ်. ပှၤဖလ့ၡသးဖိသ့ၣ်တဖၣ်ဆီၣ်တံၢ်ဝဲဒၣ်ပှၤအံၣ်စရ့လးတုၤဒၣ်လဲာ်လၢ ကပိာ်ဝဲဒၣ်ဃဲၣ်န့ၣ်ထံၣ်ဝဲအခွဲးဘၣ်, ကပိာ်ဝဲဒၣ်ထးဃဲၣ်န့ၣ်ထံၣ်ဝဲဒၣ်အခွဲးဘၣ်, ကဘၣ်ပှ့ၤတၢ်လၢပှၤဖလ့ၡသးဖိအအိၣ်. အဝဲသ့ၣ်အဲၣ်ဒိးမၤပာ်တူသ့ၣ်တဖၣ် အဲၣ်ဒိးမၤဝဲဒၣ် တၢ်ခိၣ်ဆူသ့ၣ်တဖၣ် တန့ၢ်အခွဲးနီတခါဘၣ်. ဘၣ်မနုၤလဲၣ် ဖလ့ၡသးဖိသ့ၣ်တဖၣ် ဘၣ်ယိၣ်လၢပှၤတဖုကအိၣ်ထီၣ်စုကဝဲၤဒ်သိးကက့ၤထီဒါအီၤ. ယတဲဒၣ်ဘၣ်သ့ၣ်သ့ၣ်သုကဆိအံၤ တၢ်ခါတမ့ၢ်ပျၢ်လဲၣ်, တမ့ၢ်တမ့ၢ်ဘၣ်ကွၢ်က့ၤ ယကပျးက့ၤသုခဲကဲ လီၤတံၢ်လီၤဆဲး. တၢ်ဆီၣ်တံၢ်အီၤထဲန့ၣ်ညါအဃိန့ၣ် ခဲအံၤဒ်သိး ပှၤဘၣ်ယိၣ်ဝဲဒၣ် လၢပှၤကသဲၣ်စုကဝဲၤတမ့ၢ် ယသ့ၣ်နီၣ်ထီၣ်ဖဲပလဲၤအမဲရကၤခါ ယဟဲက့ၤပှ့ၤခံပီၢ်တဖျၢၣ်, တၢ်နဘၣ်ဟဲက့ၤဒီးကဘီယူၤတဆီခံဆီန့ၣ် ပဟဲက့ၤသ့ၣ်လၢကျိဒၢန့ၣ်, အမဲရကၤန့ၣ် ကျိဘၣ်ဆါလီၤဒံးလီၤန့ၣ် တၢ်မနုၤလဲၣ် ခံပီၢ် လဲၤတတီပှၤအီၣ်လီၤ တၢ်န့ၣ်က့ၤသဲၣ်ကျိဒၢန့ၣ်. စီၤန့ၣ်တနံၤညါအံၤန့ၣ် ပှၤစဲးတကျံးနၤကါသ့ၣ်တဖၣ် ဒီးပှၤသးစၢ်သ့ၣ်တဖၣ် ဘၣ်မနုၤပှၤစဲးလဲၣ်, မ့ၢ်ဒၣ်ပှၤပျံၤဝဲဒၣ်စုကဝဲၤသ့ၣ်တဖၣ်အံၤ လၢကဘၣ်တၢ်ထီဒါက့ၤအီၤလီၤ. အဃိတၢ်ဆၢကတီၢ်အံၤတဲလၢဝံဃဘးကူာ်အစိၤန့ၣ် ဒီးပစိၤခဲအံၤန့ၣ် မ့ၢ်ဒၣ်တၢ်တမံၤဃီလၢပဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. အဃိန့ၣ် အံၣ်စရ့လးန့ၣ် အဝဲသ့ၣ်တဖၣ်ကပိာ်ဃဲၣ်ကပိာ်နးန့ၣ် စုကဝဲၤခါအံၤ ပှၤဖလ့ၡသးဖိဆီၣ်တံၢ်မၤနၢၤအီၤ, အဝဲသ့ၣ်ကကူးဘုဂီၤဒၣ်လဲာ်န့ၣ် ကဘၣ်လဲၤကျ့ဝဲလၢဖလ့ၡသးဆိကမိၣ်ကွၢ်, ဝဲပက့ၤပဃဲၣ်ပကျ့ဒၣ်ပကစၢ်လီၤ. အဝဲသ့ၣ်ဘၣ်လဲၤကျ့လၢန့ၣ် ပှၤဃ့တဘ့ၣ်တဘၣ် တၢ်ဆီၣ်အံၤမၤနၢၤအိၣ်ထဲန့ၣ်ညါ. အဃိပှၤသုးဖိအဂၤ 3000 န့ၣ် တၢ်ကစီၣ်တၢ်မနုၤလဲၣ်. အဝဲသ့ၣ်န့ၣ် ကဲဝဲဒၣ်စီၤစီလူးအသုးမုၢ်သံၣ်ဘိန့ၣ် တဘၣ်ဆိကမိၣ်လၢအစုကဝဲၤကအိၣ်တဂ့ၤ. တၢ်စုကဝဲၤမနုၤမးတအိၣ်ဘၣ်. တၢ်စုကဝဲၤမနုၤမးတအိၣ်ဘၣ်. အဃိန့ၣ် ဖဲစီၤဒၤဝံးကလဲၤဒုးတၢ်ဒီးစီၤကၤလံယါအခါန့ၣ် တၢ်ကလဲၤဒုးအီၤမး ပှၤဒုးကၤဒီး စုကဝဲၤန့ၣ်တထံၣ်ဧါ. ပှၤဒုးကၤဒီးသုးဖိအကူအကၤန့ၣ်, အဃိန့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သးတၢ်မၤအသးသ့ၣ်တဖၣ်အံၤ မ့ၢ်တၢ်ကီကီခဲခဲအဆၢကတီၢ်လီၤ. ပှၤဖလ့ၡသးသ့ၣ်တဖၣ် တၢ်လၢတၢ်ပှဲၤလီၤ. ဟဲကဝီၤဃာ်ဝဲဒၣ် နၢ်ဟူဝဲဒၣ် အံၣ်စရ့လးအိၣ်ဒီးအစီၤပၤလံ. တကးဒံးဘၣ် အဖိခွါလၢအမ့ၢ်ဒၣ် စီၤယိၤနၤသးစ့ၢ်ကီး အိၣ်ဒီးသုးဖိ 1000, အပၢ်အိၣ်ဒီးသုးဖိ 2000 အဃိသတးန့ၣ်, ပှၤအံၣ်စရ့လး ပှၤဖလ့ၡသး, ပှၤဖလ့ၡသးန့ၣ် တုၤခဲပနံၤဒီး ကိးပှၤပၤလ့းစတၢ်ဖိသ့ၣ်တဖၣ်လီၤ. တနံၤညါအံၤအိၣ်လံာ်စီဆှံကွဲးန့ၣ် တမ့ၢ်အိၣ်လၢလံာ်စီဆှံ အခံထံၣ်အိၣ်န့ၣ်လီၤ. လ့ကၤအသုးဖိ လ့ကၤအခိၣ် 30,000, မြင်းရထား 30,000, လ့ကၤအခိၣ် 30,000 န့ၣ် ဆိကမိၣ်ကွၢ်, လၢစိၤဆၢကတီၢ်မဲာ်ညါန့ၣ် မ့ၢ်တၢ်တခါလၢပှၤပျံၤအီၤကတၢၢ်လီၤ. ဒ်သိးမဲာ်ညါတီအူန့ၣ် ပှၤကွၢ်ဒၣ်ကၠိယိ, နကွၢ် ကၠိယိတခါအံၤန့ၣ် စီၤပၤန့ၣ်အိၣ်လၢအနီပူၤ, ကၠိယိခဲအံၤန့ၣ် နမ့ၢ်ခးလၢကျိဒံးဘၣ်မ့ၢ်တၢ်နီတမံၤ, ဘၣ်ဆၣ်လၢစိၤဆၢကတီၢ် နမၤနးဒီးဃဲၣ်စိၤန့ၣ် ကၠိယိတခါအံၤ နလဲၤခီဖျိတန့ၢ်ဘၣ်. မန္တလေးန့ၣ် နမ့ၢ်ကွၢ်ကၠိယိသ့ၣ်တဖၣ်အံၤ နလဲၤခီဖျိတန့ၢ်ဘၣ်, မ့မ့ၢ်အခဲအံၤဒ်တၢ်ဂီၤကပျံၤလၢ, လၢမဲာ်ညါစိၤန့ၣ် မ့ၢ်တၢ်လီၤပျံၤကတၢၢ်တခါလီၤ. အဃိန့ၣ် ပထံၣ်ဘၣ်ဒၣ်ဖဲန့ၣ် ပှၤသုးမုၢ်လၢခီၣ်, အခီပညီန့ၣ် သုးဖိအဂၤ 6,000 ဟဲဝဲဒၣ်ဒီးပှၤကမျၢၢ်အါအါဂီၢ်ဂီၢ်သ့ၣ်တဖၣ် ဟဲယီၤန့ၢ်သုးဖိတၢ်, ပှၤဖလ့ၡသးအသုးမုၢ်သ့ၣ်တဖၣ်တၢ် ဟဲယီၤန့ၢ်ဝဲဒၣ် ဟဲဝံန့ၢ်ဝဲဒၣ် ခဲလၢာ်ခဲဆ့ကမျၢၢ်သ့ၣ်တဖၣ်န့ၣ် တဲဒၣ် အါဒံမ့ၣ်အူဟီၣ်န့ၣ် ဟဲသူၣ်လီၤသး လၢမံကမၣ် လၢအိၣ်ဝဲလၢ ဘ့သအါဝ့ၢ်, စီဆှံဒီးအံၣ်စရ့လး ဘၣ်ဆၣ်အိၣ်ဘူးလိာ်သး, ဖဲပှၤအံၣ်စရ့လးသ့ၣ်တဖၣ်သ့ၣ်ညါဝဲဒၣ် လၢ ဖလ့ၡသးသုးမုၢ်ဖးဒိၣ်အံၤ ဟဲထီၣ်ဝဲဒၣ် လၢတၢ်ဆီလီၤအသးလံန့ၣ် ပကဲပကဖးကွၢ် မ့ၢ်ပဝဲတနီၤနီၤ ပကလဲၤခီဖျိဘၣ်လီၤ. ပဝဲဒ်ပလဲၤခီဖျိဘၣ် ပိက့ကၠၢ်ကၠၢ်နးနးလီၤ. မဲာ်ညါပအိၣ်လၢလဲၤဒိးကျိမံသီၣ်နုာ်လီၤလၢပိက့ပူၤလံ, ပလဲၤဒါကးချီၣ်အသ့ၣ်, ပိက့ပူၤန့ၣ် ပလဲၤဒါကးချီၣ်အသ့ၣ်. ဆိဒီးယဆိကမိၣ်ပဝဲလၢအိၣ်လၢလဲၤဒိး ပဝဲလၢအိၣ်လၢကီၢ်စီတံၤသ့ၣ်တဖၣ် ပကလဲၤခီဖျိပူၤန့ၣ်လီၤ. ကဲပကကွၢ်ကး အဆၢဖိ 6 န့ၣ်, 1 ၡမူၤအ့လးအဆၢဒိၣ် 13 အဆၢဖိ 6 န့ၣ် တဲဒၣ်ဒီးအံၣ်စရ့လး အပှၤကညီထံၣ်ဝဲလၢအဘၣ်တၢ်ကိၢ်တၢ်ဂီၤလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်န့ၣ် အသူၣ်အုးအသးအုးလီၤ. ဒီးပာ်ခူသူၣ်အသးလၢတၢ်အိၣ်ပူၤ တဘၣ်ဆိကမိၣ်ပိက့အိၣ်လၢခံဂ့ၤနီၤ, လၢမဲာ်ညါစိၤတဂၤပိက့အိၣ်ဝဲဒၣ်, ဒီးတကးဒံးဘၣ် လၢသ့ၣ်သဃၣ်အကျါ တနီၤလဲၤအိၣ်လၢပှၢ်လၢ်လၢ်ခံအိၣ်ဖၢလီၤတမ့ၢ်ဧါ, ဒီးတကးဒံးဘၣ် တနီၤလၢလ့အိၣ်ပူၤတမ့ၢ်ဧါ, ဒီးတနီၤလၢတၢ်မနုၤလဲၣ်, တိၢ်ပူၤ တၢ်လၢတိၢ်န့ၣ်မ့ၢ်ဝဲဒၣ်တၢ်လီၢ်လၢအဂၢၢ်ကျၢၤသ့ၣ်တဖၣ် ခီပညီကမ့ၢ်လၢၢ်ဖးဒိၣ်သ့ၣ်တဖၣ် အကဆူးသ့ၣ်တဖၣ် လဲၤအိၣ်လၢပှၢ်ပူၤသ့ၣ်တဖၣ်, ဒီးတနီၤန့ၣ်တၢ်မနုၤလဲၣ်, လၢတၢ်ပူၤတဖၣ်န့ၣ်လီၤ. ပျံၤတၢ်, အဃုတၢ်အိၣ်တဒၢလီၤ. မ့ၢ်စဲဃဲးန့ၣ်လီၤ. တုၤပှၤကညီပျံၤတၢ်န့ၣ် နအိၣ်တၢ်လီၢ်တအိၣ်, ဒီးတၢ်ပျံၤန့ၣ်ဂ့ၤတမံၤကွၢ်, လၢမဲာ်ညါပစံးတဂၤ အဖံသးပှၢ်အိၣ်တဂၤ, အဝဲန့ၣ် ဝါသနာပါတခွဲညါ နာ်က့လဲၣ် ဘီၣ်တလၢ overweight, မ့ၢ်ဟးန့ၣ် နကွၢ်ဟးညါကးငါကးငါန့ၣ် ဝဲဘၣ်ပိာ်ခံတဂၤတဂၤ မ့ၢ်လဲၤတခွဲညါန့ၣ် ပှၤဒီးတၢ်ခါညါ, နကွၢ်န့ၣ် ဟးပသ့ဖှၢမး, ဒီးလဲၤဒိးအမဲာ်ညါ ပကိးတၢ်လၢလၢ်ဘိး ဖဲန့ၣ်န့ၣ်, အဝဲန့ၣ်မ့ၢ်သးကလဲၤတခွဲညါန့ၣ် နဘၣ်ထီၣ်ဆၣ်စံဝဲကးကီးတခါ, တနံၤတနံၤန့ၣ် မ့ၢ်ထီၣ်န့ၣ် ဘၣ်နီၣ်န့ၢ်အခံ, ဘၣ်နီၣ်န့ၢ်အခံ, ဒီးမ့ၢ်သးစံးလီၤန့ၣ် ဘၣ်လဲၤခီလၢတၢ်မဲာ်ညါတဂၤ, ဒီးမ့ၢ်အဝါသနာလဲၤတခွဲညါခါကိးမုၢ်နံၤလီၤ, လဲၤတခွဲညါကိးမုၢ်နံၤ မ့ၢ်အဆီၣ်ထီၣ်ခံန့ၣ် အစံးတၢ်တကး, တနံၤန့ၣ် လဲၤတခွဲညါဒီးအဖိဒိၣ်မုၣ်ခံဂၤန့ၣ် ပှၤတဲအီၤလဲၤတဂ့ၤ တၢ်ဆၢကတီၢ်တဂ့ၤဘၣ်, တၢ်လၢတုၤလၢနစွဲတခါန့ၣ် နတခွဲဘၣ်ညါနအိၣ်တကဲဘၣ်. အဃိသတးဒီး ပှၤကွဲးတၢ်သးဝံၣ်စီၤခုၣ်ဆၢ, အမိၢ်န့ၣ် မဲာ်ညါသးဆါ, တၢ်ဘၣ်တမုာ်ဘၣ်, မီကိးဒီးတၢ်ဆါဘၣ်သးတခါ သးဝၤန့ၣ်သ့ၣ်ညါ အါ ယမါဒ်ဘၣ်လဲၤတခွဲစၢၤညါ, စးလၢသးလဲၤတခွဲညါ တၢ်လဲၤတခွဲညါလၢန့ၣ် နပဲာ်ပၢ်, ခွဲညါဒီနံၤပဲာ် ဟဲက့ၤမံ, ဟဲက့ၤမံကီၢ်ဆါတချုး, ဆ့ဘျီအဝၤတဲဒၣ် ယမါတဂၤအံၤလဲၤသိၣ်လိဘၣ်လၢတခွဲညါကမၤလံ ဂီၤခီဒီးသးကလဲၤတခွဲညါဖီအီၣ်က့ၤမ့ၢ်တချုးလၢ မၤလဲၤရှဲလၢ taxi အ့ၣ်, ဝါသနာ အကျင့်ပါဝဲဒၣ်လံ. ဖဲန့ၣ်န့ၣ် ပှၤတဲအီၤလဲၤလဲၤဝဲဒၣ်, ဖဲန့ၣ်န့ၣ် အဝဲဒၣ်လဲၤဝဲဒၣ်အခါန့ၣ် တခွဲညါတဝာ်လီၤလီၤန့ၣ် ကျိသီၣ်တဘီတဘီ တၢ်ဒံးကဲထီၣ်သးလၢတၢ်ကပၤဖဲန့ၣ်န့ၣ် ဖဲန့ၣ်ဟဲက့ၤဃ့ၢ်သၢ, ဟဲက့ၤဃ့ၢ်န့ၣ် အဖိဒိၣ်မုၣ်န့ၣ်ဃ့ၢ်ဒီးစ့စါလီၤ, မ့ၢ်ယမုၢ်ဂၤန့ၣ် မ့ၢ်တုၤလၢဆၣ်စံယိန့ၣ် မ့ၢ်ယကဘၣ်မၤဒ်လဲၣ်. ဘၣ်ဆၣ်အဝဲပျံၤတၢ်ဘျီန့ၣ် အဖိဒိၣ်မုၣ်န့ၣ်ဃ့ၢ်ချ့န့ၢ်သး, ဘီၣ်သးဘီၣ်ဃ့ၢ်ချ့န့ၢ်သး, တုၤလၢဆၣ်စံယိန့ၣ် မါတထီၣ်ဝဲဒၣ်လၢတၢ်တထီၣ် ခိးဝဲလၢဆၣ်စံယိကပၤ ကၠီၤရွှံကနၣ်လီၤတဲ, မ့ၢ်ဒ်န့ၣ်တၢ်ပျံၤတခါတဆိဘၣ်, စိာ်ကဖီထီၣ်နၤသ့ကစံး, အခီပညီန့ၣ် တနံၤအံၤတုၤနပျံၤတၢ်မး နဃ့ၢ်ချ့မးချ့လီၤ. နဃ့ၢ်ချ့မးချ့, အခဲပှၤအံၣ်စရ့လးဖိသ့ၣ်တဖၣ်ပျံၤလီၤမလဲၣ်, ဟးအိၣ်တဒၢတၢ်, တကးဒံးဘၣ်, တနီၤနီၤဒ်သိးပှၤလီၤ, တဲဒၣ်မလဲၣ်, ခီဝဲဒၣ်ဆူကီၢ်ဆၢ, ဟံးဖဲအဆၢဖိ 7 န့ၣ်ပကွၢ်, ပှၤဧ့ၤဘြံၤဖိတနီၤနီၤန့ၣ် ခီဝဲဒၣ်ယၤဒုၣ်တၢ်လၢယၤဒုၣ်ဘျီန့ၣ်အိၣ်ဒၣ်ကီၢ်ဆၢ, လဲၤခီဝဲဒၣ်ဆူကး, ဒီးတနီၤန့ၣ်ခီဝဲဒၣ်ဆူကံလၢအကီၢ်လီၤ. မ့မ့ၢ်စီၤစီလူးအိၣ်တ့ၢ်ဝဲဒၣ် အထံဖိကီၢ်ဖိဒီးအသုးမုၢ်သံၣ်ဘိသ့ၣ်တဖၣ်ပျံၤတၢ်လီၤ. နကပျံၤတၢ်စဲဃဲသၢ, ဒီးစီၤၡမူၤအ့လးလၢမ့ၢ်ဝံၡမူၤအ့လးန့ၣ် တဲဃာ်ဝဲဒၣ်စီၤစီလူးနွံသီ, ပကတ့ၢ်ဒီးပသးဖဲအံၤ, ပကလုၢ်တၢ်မ့ၢ်ဂ့ၤမး ပကစးထီၣ်တၢ်ဖံးတၢ်မၤလီၤ. ဒီးနွံသီပှဲၤဒီး အဆၢကတီၢ်န့ၣ် ဝံၡမူၤအ့လးတဟဲဘၣ်, ဟဲတတုၤဒံးဘၣ် တဟဲဒ်တမ့ၢ်, ဟဲတတုၤဒံးဘၣ်. ဒီးဆၢကတီၢ်ဖဲန့ၣ် ဝံဟးလၢအခီၣ်လီၤန့ၣ် မ့ၢ်နလဲၤသးမၤန့ၢ်အီၤတၢ်ဆၢကတီၢ်ဘၣ်သ့. ပှၤဂီၢ်မုၢ်သ့ၣ်တဖၣ်ဃ့ၢ်, ဟးအိၣ်ခူသူၣ် ခီဆူထံဆၢကီၢ်ဆၢ, ခီဆူထံဂၤကီၢ်ဂၤ, စီၤပၤ ပှၤကညီအဲၣ် ပျံၤတၢ် ဖဲန့ၣ်အဝဲသ့ၣ်နီၣ်ဝဲဒၣ်ကစၢ်ယွၤ, တၢ်လၢယမၤလိန့ၢ်တၢ်လၢလံာ်စီဆှံတဆၢအံၤန့ၣ်, စီၤစီလူးမ့ၢ်ဘါထုကဖၣ်ဝံၤလီၤ. အခံအံၤန့ၣ် အဝဲဒၣ်န့ၣ် လဲၤသူဝဲဒၣ်တၢ်ဘူၣ်တၢ်ဘါလၢအမ့ၢ်ဒၣ် ပျၢ်ယိာ်တခါ, ပျၢ်ယိာ်န့ၣ်မ့ၢ်တၢ်မနုၤလဲၣ်န့ၣ် ယအဲၣ်ဒိးတဲ, လဲၤသူဝဲဒၣ်တၢ်ဘူၣ်တၢ်ဘါဒ်မ့ၢ်ဒၣ်တၢ်ဂၢၢ်က့ၤဝဲဒၣ်အပှၤဂီၢ်မုၢ်လီၤ. တၢ်လၢအံၣ်စရ့လးန့ၣ် တၢ်သိၣ်လိဝဲဒၣ်တခါ, တၢ်ဘူၣ်ထီၣ်ဘါယွၤန့ၣ် အဝဲသ့ၣ်တဘၣ်ဟးဆှဲးဘၣ်. မ့ၢ်တဲတၢ်လုၢ်လီၤန့ၣ် ကဘၣ်ဟဲက့ၤပာ်ဖှိၣ်သး စးထီၣ်လၢဖိဝဲၢ်ကိတုၤလၢဖိသဒါ, စးထီၣ်လၢကလုာ်အဒိၣ်ကတၢၢ်တုၤလၢအဆံးကတၢၢ်န့ၣ် ကဘၣ်ဟဲက့ၤပာ်ဖှိၣ်သး. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤစီၤစီလူးန့ၣ် အဝဲဒၣ် လၢခံန့ၣ်နွံသီပှဲၤထီၣ်လံ, မ့ၢ်ချံးလီၤခီၣ်ဒီးဘါထုကဖၣ်န့ၣ်ဝံၤလီၤ. ဘၣ်ဆၣ်အဝဲဒၣ်အဲၣ်ဒိးလၢပှၤဂီၢ်မုၢ်အိၣ်ဒံးထဲလဲၣ် အဲၣ်ဒိးသ့ၣ်ညါဝဲဒၣ်ဒီးအီၤန့ၣ်, အဃိပကထံၣ်ဘၣ်လၢလံာ်စီဆှံတဲဒၣ်ဒ်လဲၣ်, ဒီးအဝဲဒၣ်ဆိကဲဒီးမ့ၣ်အူအတၢ်လုၢ်မ့ၣ်အူန့ၣ်လီၤ. ပကထံၣ်ဘၣ်ဝဲဒၣ် မ့ၢ်ကွၢ်လၢကျဲတဘိဒ် 7 သီပှဲၤဒီးဘၣ်ဝံၤလံမီၢ်န့ၣ်, ဘၣ်ဆၣ်ဝံဘၣ်မနုၤအဃိတဟဲလဲၣ်, အဝဲဘၣ်မနုၤအဃိတခိးဝဲလဲၣ်, ပဝဲစ့ၢ်ကီးတဘျီဘျီပာ်ဒံးပာ်ကမၣ်လီၤ. ဘၣ်မနုၤအဃိ တၢ်ဆၢကတီၢ်ဘၣ်လံဒီးဟဲတတုၤလဲၣ်, ဘၣ်မနုၤအဃိ ဒီးပှၤဂီၢ်မုၢ်သ့ၣ်တဖၣ်ဃ့ၢ်သဒၣ်ပှၤလၢာ်လံ. ဆိဒီဖဲန့ၣ်အဝဲဒၣ် ပမ့ၢ်တဲလၢဖဲန့ၣ် ဆိကဲဒီးမ့ၣ်အူ, ဆိကဲဒီးမ့ၣ်အူ ဝံၤဒီး ဝံၡမူၤအ့လးဟဲတုၤလီၤ. တၢ်ဂ့ၢ်တခါအံၤယအဲၣ်ဒိးမၤလီၤတံၢ်က့ၤဒီးပဝဲသ့ၣ်တဖၣ်, ဘၣ်မနုၤအဃိဝံဟဲနောက်ကျလဲၣ်. 7 သီလီၤ. အဝဲခိးဝဲတကဲလၢၤဘၣ် ဘၣ်မနုၤလဲၣ်. အဝဲဒၣ်အဲၣ်ဒိးပာ်ဖှိၣ်က့ၤပှၤဂီၢ်မုၢ် မ့ၢ်လၢပျံၤတၢ်အဃိ, အဝဲပျံၤတၢ်အဃိန့ၣ် အဝဲဒၣ်အဲၣ်ဒိးပာ်ဖှိၣ်က့ၤပှၤမုၢ်အဃိ, အဝဲဒၣ်မၤဝဲဒၣ်တၢ်လုၢ်တခါအံၤန့ၣ်လီၤ. တမ့ၢ်လၢအဲၣ်ဒိးဘါယွၤဘူး, မ့မ့ၢ်တခီအဝဲဒၣ်ဒွဲၣ်ဒီး တၢ်လၢနကမၤတၢ်လုၢ်န့ၣ် နဘၣ်အိၣ်ဒီးတၢ်ထုကဖၣ်. အဃိယတဲပမ့ၢ်ကွၢ်ဒၣ်လံာ်ဧ့ၤဘြံၤအဆၢဒိၣ် 9 န့ၣ်, ပှၤလုၢ်တၢ်အဒိၣ်တဂၤကလဲၤနုာ်ဝဲဒၣ်လၢတၢ်လုၢ်လီၢ်ပူၤန့ၣ် ကဘၣ်ကၤတၢ်လုၢ်လီၢ်အီကံနီၤ. ဝဲဖဲလၢကစၢ်ယွၤမဲာ်ညါတဘျီဘျီ ဖဲဘ့ၣ်ဖဲလီၤဖံးသလိာ်ဖိလီၤ. တကးဒံးဘၣ်ကဘၣ်ဟဲလၢတၢ်ပျံၤယွၤ, ဒီးကဘၣ်ဟဲဒၣ်လၢတၢ်မနုၤလဲၣ်, တၢ်နာ်ကစၢ်ယွၤနီၢ်နီၢ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ်, စီၤၡမူၤအ့လးတဲဒၣ် နမၤပှၤဟးဂီၤတၢ်မၤဘၣ်မနုၤလဲၣ် စီၤပၤဧၢ. အဝဲက့ၤပာ်ဒံးပာ်ကမၣ်လၢကစၢ်ယွၤ, ပာ်ဒံးပာ်ကမၣ်လၢဝံအီၤတဲလဲၣ်, ပှၤဂီၢ်မုၢ်ဃ့ၢ်လၢာ်လံနတထံၣ်ဧါ. ဒီးတၢ်ဆၢကတီၢ်ဘၣ်လံဘၣ်မနုၤအဃိနဟဲတတုၤလဲၣ်. ယအဲၣ်ဒိးလၢပဝဲသ့ၣ်တဖၣ်ပကသ့ၣ် ပကမၤန့ၢ်တၢ်ဂ့ၢ်ဖိတခါအံၤ, ဝံၡမူၤအ့လးဘၣ်မနုၤအဃိစဲၤခံလဲၣ်. ဝံၡမူၤအ့လးဘၣ်မနုၤအဃိစဲၤခံလဲၣ်. ဘၣ်မနုၤအဃိစီၤစီလူးကဘၣ်ခိးဝံၡမူၤအ့လးလဲၣ်. ပကကွၢ်ဝဲဒၣ်တၢ်အဆၢလီၤတံၢ်လီၤဆဲးန့ၣ်လီၤ. ကဲ, ပှၤအံၣ်စရ့လးဖိအိၣ်တ့ၢ်ပှၤအဂၤ 600 လီၤ. နမၤတၢ်လုၢ်လီၢ်လံဘၣ်ဆၣ်ပှၤတအါထီၣ်ဘၣ်န့ၣ်, မုၢ်ကၣ်သုးဖိအိၣ် 3000 အခ့အပှၤအိၣ်တ့ၢ်ဒီးအိၣ်ဒၣ် 600. ကဲပကထံၣ်ဝဲဒၣ်, ပကဖးကွၢ်ဒၣ်ဘၣ်မနုၤအဃိဝံဟဲစဲၤခံလဲၣ်. ပကဖးဝဲဒၣ်တၢ်ဂ့ၢ်တခါအံၤ, အဃိတနံၤအံၤဘၣ်မနုၤအဃိ ပတက့ၤဘၣ်ဒ်လဲၣ်, ဘၣ်မနုၤအဃိတၢ်မၤသးဒ်လဲၣ်, ဘၣ်မနုၤအဃိထံကီၢ်တဘ့ၣ်လဲၤသးဒ်လဲၣ်, ပကဘၣ်အိၣ်ခိးဝဲဒၣ်. အဂ့ၢ်ဒ်လဲၣ်, ခဲအံၤဝံၡမူၤအ့လး နောက်ကျ, နောက်ကျ ဝဲအဂ့ၢ်အိၣ်အဃိ နောက်ကျ န့ၣ်လီၤ. ကဲပကကွၢ်ကွၢ်, 17, 18 န့ၣ် ပကကွၢ်ထဲလဲၣ်ဒီး ပှၤမၤဟးဂီၤတၢ်ဖိ ဟဲထီၣ်လၢပှၤဖလ့ၡသးဖိသူၣ်ဒဲအလီၢ် လၢသၢဖုလီၤ. မုၢ်ကပှၤသုးမုၢ်သ့ၣ်တဖၣ်အံၤ ရၤလီၤသးသၢဖုလံ. ပှၤသၢဖုဟဲလံ. ကဲပကဖးကွၢ် တဖုဃာ်အသးဆူ အိဖြၤအကျဲ, ပမ့ၢ်ကွၢ်ဒၣ်ကျဲလၢအဝဲသ့ၣ်လဲၤန့ၣ်မ့ၢ်ဒၣ် ကလံၤစိး, ကလံၤစိး. ကဲပကကွၢ် လၢအမ့ၢ်ဝဲဒၣ် တၢ်မနုၤလဲၣ် အလဲၤဆူကီၢ်ၡူအလး, အံၣ်စရ့လး. ယဖးဒၣ်ကမၣ် ၡူအလးမ့ၢ်အံၣ်စရ့လးလဲၣ်, ၡူအလးနီၤ. ယဖးဒၣ်တကမၣ်ဘၣ်နီၤ. သရၣ်မုၣ်ဒ်န့ၣ် ယဖးဒၣ်ကမၣ်, တကမၣ်ဘၣ်. လဲၤလၢပလဲၤ ၡူအလးလၢကလံၤထံးတခီပၤ, ကလံၤစိးတခီပၤ. ကဲခံဖုတဖု ဒီးတဖုဃာ်အသးဆူ ကီၢ်အဃၢၤ လၢကွၢ်ဝဲဆူကစၢၢ်ကဆူ စဘိအံၤ လၢပှၢ်မုၢ်ကနၢတခီလီၤ. အံၣ်စရ့လး တမ့ၢ်ဘၣ်နီၤ, လၢပလဲၤ စဘိအံၤ လၢပှၢ်မုၢ် လၢမဲာ်မုၢ်ခိၣ်အကျဲတဖၣ်လီၤ. ကဲခံဖုဒုတဟဲလၢတၢ်မနုၤလဲၣ်, ကီၢ်အံၣ်စရ့လးဘၣ်နီၤ. ကဲသၢဖုတဖု ကွၢ်လဲၤပလဲၤ, အဂၤတဖုအီၤ, အဂၤတဖုအီၤ ဒီးပှၤပိာ်တၢ်ဖိ ပကထံၣ်ဘၣ်တၢ် လဲၤလၢ အန့ၣ်တဖုဒၣ် တဖုဃာ်အသးဆူ ဘ့သဃိရးအကျဲ, အဂၤတဖုန့ၣ်လၢဘ့သဃိရး, လၢသၢဖုတဖုန့ၣ်ဆူတၢ်မနုၤလဲၣ်, စဘိအံၤ. ဆိုတော့န့ၣ် လၢသၢဖုလၢ်ကျါန့ၣ် ဟဲလၢအံၣ်စရ့လးပာ်တဖုဖုဧါ. အံၣ်စရ့လးန့ၣ် အိၣ်ဝဲဒၣ်လၢ အခဲအံၤန့ၣ် ဒုၣ်ဒါသၢဖုန့ၣ် လဲၤလၢကလံၤစိးတပၤ, လဲၤလၢမုၢ်နုာ်တပၤ, ဒီးလဲၤလၢမုၢ်ထီၣ်တပၤ, အံၣ်စရ့လးအိၣ်တ့ၢ်လံတပၤ. ဟဲလၢအဝဲသ့ၣ်အိၣ်ဧါ, ဟဲလၢအဝဲသ့ၣ်အိၣ်ဧါ. မ့ၢ်တဟဲဝဲဒၣ်လၢအံၣ်စရ့လးအကီၢ်န့ၣ် လိၣ်ဝံဟဲဆိဧါန့ၣ်. အဃိန့ၣ် တနံၤညါအံၤ ပနၢ်တပၢၢ်ဘၣ်နီၤ, ပထံၣ်ဒုၣ်ဒါလံမ့ၢ်လံ. ဘၣ်ဆၣ်ဒုၣ်ဒါသ့ၣ်တဖၣ်အံၤန့ၣ် ဟးထီၣ်ဝဲဒၣ်အသုးကျိၤ, ဟးထီၣ်ဝဲဒၣ်အသုးကျိၤ, လၢစီၤစီလူးအိၣ်တဟဲနီတဖုဘၣ်. တဟဲအဃိသတးန့ၣ် ပမ့ၢ်ကွၢ် 14 န့ၣ် စီၤ, ပကထံၣ်ဘၣ်ဒၣ်လၢအမ့ၢ်ဒၣ် စီၤယိၤနၤသၣ်ဘၣ်လဲၤတၢ်လၢအဝဲသ့ၣ်အိၣ်ဃီ, အဲၣ်ဒိးလဲၤဒုးတၢ်ဃီ. အဃိန့ၣ် တနံၤညါအံၤကစၢ်ယွၤမၢဝဲဒၣ်ဝံ ၡမူၤအ့လးစဲၤခံန့ၣ် ဒုၣ်ဒါသၢဖုလၢာ်လၢဟဲအိၣ်လီၤအသးန့ၣ် မ့ၢ်တဟဲလၢအံၣ်စရ့လးကီၢ်နီတဖုန့ၣ်, အဃိန့ၣ် နပျံၤတၢ်ဒ်မ့ၢ်လံ, နဘၣ်ယိၣ်တၢ်ဒ်မ့ၢ်လံ, ဘၣ်ဆၣ်နတခိးကစၢ်ယွၤအတၢ်ကတိၤလီၤ နမၤကမၣ်တၢ်ဘျီ ဝံတဲအီၤလဲၣ်, မ့ၢ်လၢနဒိကနၣ်ကစၢ်အကလုၢ်ကထါဒီးနတခိးအဃိန့ၣ် ခဲအံၤန့ၣ်နလီၤဆ့ၣ်နီၤပျိလံ. ကွၢ်အီၤ, တဖျးမဲာ်ဖိလီၤနီၤ, တဖျးမဲာ်ဖိလီၤ. ကစၢ်ယွၤတဲဒၣ်ဝံ လၢ နဘၣ်တဲစီၤပၤဒ် ယနာ်နၤတသ့ဘၣ်. အဂ့ၢ်ဒ်လဲၣ် နခိးယၤမၤတကဲန့ၣ်, ဒုၣ်ဒါဒ်နထံၣ်မ့ၢ်တဟဲလၢနအိၣ်နီတဖုန့ၣ် လဲၤဒၣ်အကျိၤ လဲၤဒၣ်အကျိၤ မ့ၢ်တဟဲလၢနအိၣ်န့ၣ် လိၣ် နခိးကစၢ်ယွၤအတၢ်စံးဆၢလၢအဆိန့ၣ်လီၤ. အဃိပဝဲသ့ၣ်တဖၣ်အံၤ မ့ၢ်တၢ်တခါ လၢအတဲပှၤ ဆၢကတီၢ်ခဲပဘၣ်ခိးတၢ်အံၤန့ၣ် အိၣ်ဒီးအခီပညီန့ၣ်လီၤ. ဒီးပကကွၢ်ကဒီး ခံခါတခါ, အအံၤတခါ ကစၢ်ခရံာ်အစိၤ မၤယံာ်မၤနီၢ်ကဒီးအသးနၤဧၢ. ကဲပကကွၢ်ဒၣ်ဖဲလံာ်ယိၤဟၣ်အဆၢဒိၣ် 11 နီၤ, ပကကွၢ်ဝဲဒၣ် လံာ်ယိၤဟၣ်အဆၢဒိၣ် 11 န့ၣ် ပမ့ၢ်ကွၢ်ဒၣ်ပကထံၣ်ဝဲဒၣ် တၢ်ဂ့ၢ်တခါအံၤစ့ၢ်ကီး ဖျါဝဲဒၣ်ရှဲမးန့ၣ်လီၤ. အအံၤန့ၣ်မ့ၢ်ဝဲဒၣ်တၢ်ဒီပုၢ်ဝဲၢ်သၢဂၤ လၢအမ့ၢ်ဒၣ်နီၢ်မၤရံ နီၢ်မၤသး ဒီးစီၤလါစရူးန့ၣ်လီၤ. ပမ့ၢ်တဲလၢအဖုၣ်န့ၣ် စီၤလါစရူးအိၣ်တဆူၣ်ဝဲဘၣ်. ဒီးတၢ်လၢနီၢ်မၤရံ မ့ၢ်ပှၤတဂၤလၢအလဲၤဖှူဝဲဒၣ် အဝဲသ့ၣ်ဒီပုၢ်ဝဲၢ်, ဒီးပကထံၣ်ဘၣ်ဒၣ်မ့ၢ်ပှၤတဂၤလၢအလဲၤဖှူဝဲဒၣ်ကစၢ်ခရံာ်လၢအသိး, ကစၢ်ခရံာ်သ့ၣ်ညါအဝဲသ့ၣ်ကၠၢကၠၢနးနး, သ့ၣ်ညါအီၤလီၤတံၢ်လီၤဆဲးလီၤ. အဂ့ၢ်ဒ်လဲၣ်, ဟဲတဘျီတဘျီလၢအဝဲသ့ၣ်အိၣ်အဃိန့ၣ်လီၤ. ကဲပှၤတဲဝဲဒၣ်, ကစၢ်ခရံာ်ဧၢ, စီၤလါစရူးဆါ အဃိန့ၣ် နမ့ၢ်လဲၤကမ့ၢ်တၢ်အဂ့ၤလီၤ. ပှၤတဖုမ့ၢ်ပှၤလၢအရင်းနှီးဒီးနၤဒိၣ်မး, မ့ၢ်ပှၤလၢသ့ၣ်ညါနၤဂ့ၤဂ့ၤကလဲာ်လီၤ. ကစၢ်ခရံာ်တဲဝဲဒၣ်ဒ်လဲၣ်, ပကကွၢ်ဖဲအဆၢဖိ 4 န့ၣ်တဲလဲၣ်, 11 ဆၢ 4, ဒီးယ့ၣ်ၡူးနၢ်ဟူဒီးစံးဝဲဒၣ်, တၢ်ဆါန့ၣ် တမ့ၢ်ဘၣ်တၢ်ဆါတုၤအသံဘၣ်, နသံလံ. ကစၢ်ခရံာ်တဲတသံဘၣ်, ဘၣ်ဆၣ်လၢနသံနီၢ်ကီၢ် ဒီးပကထံၣ်ဘၣ်မ့ၢ်လၢယွၤအလၤကပီၤအဂီၢ်လီၤန့ၣ် အဝဲတဲဝဲဒၣ်, ဘၣ်ဆၣ်တကဲတကဲသံ. ကစၢ်ခရံာ်ဘၣ်မနုၤအဃိတလဲၤလဲၣ်, ဆၢကတီၢ်ဖဲန့ၣ် ပှၤလူၤဃုမၤသံအီၤနၤ, ပှၤအဲၣ်ဒိးမၤသံအီၤ. တကပၤန့ၣ် အဝဲဒၣ်တလဲၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ်လၢ ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ဒီးပမ့ၢ်ကွၢ်လၢတၢ်အိၣ်သးဖဲန့ၣ်ဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်စ့ၢ်ကီးတအဲၣ်ဒိးမၢလဲၤဘၣ်, အဂ့ၢ်ဒ်လဲၣ်, ပှၤသးကကွံာ်အီၤလၢလၢၢ် အဃိကစၢ်ခရံာ်တလဲၤဘၣ်. ကဲတၢ်ကစီၣ်တုၤဝဲဒၣ် လၢစီၤလါစရူးသံလံ. ကစၢ်ခရံာ်တဲဒၣ်မၤယံာ်မၤနီၢ်သးခံသီန့ၣ် ဖဲပကထံၣ်ဘၣ်ဒၣ် တၢ်လီၢ်ဖဲန့ၣ်အိၣ်ဝဲဒၣ်ခံနံၤလီၤ. တၢ်လၢကစၢ်ခရံာ်အိၣ်တၢ်အလီၢ် ဒီးပှၤဒီပုၢ်ဝဲၢ်သၢဂၤအိၣ်တၢ်အလီၢ်န့ၣ် ပမ့ၢ်ကွၢ်ဝဲဒၣ်ဖဲ 17 ယိၤဟၣ်အဆၢဒိၣ် 11 အဆၢဖိ 17, 18 န့ၣ်တဲဒၣ် ယံာ်ဝဲဒၣ်ထဲလဲၣ်, 15 စတၤဒံအူ မ့ၢ်ဝဲဒၣ် အိၣ်ဒၣ် 2 မံးလးဘျဲၣ်ဘျဲၣ်ဖိလီၤ. မ့ၢ်လဲၤဝဲဒၣ် 3 နၣ်ရံၣ်တုၤလီၤ, 3 နၣ်ရံၣ် 4 နၣ်ရံၣ်တုၤလီၤ, ဘၣ်ဆၣ်တလဲၤဘၣ်. ကဲသံလံမးလဲၤဝဲဒၣ်. ဘၣ်မနုၤအဃိသံမးလဲၤလဲၣ်, တၢ်မုၢ်လၢ်အိၣ်ခါလဲၤဒံးမး. တၢ်လၢကစၢ်ခရံာ်န့ၣ် မ့တမ့ၢ်ပှၤအသံသ့ၣ်တဖၣ်အယွၤန့ၣ်, ပဝဲပဆိကမိၣ်ပှၤသံန့ၣ် မၤမၤတသ့လၢၤဘၣ်ဆၣ်ကစၢ်အဂီၢ်န့ၣ် တၢ်သံမးတအိၣ်နီတခါန့ၣ်, ဖဲဝဲဒၣ်လဲၤလီၤ. လဲၤဒၣ်လီၤထံၣ်ဝဲဒၣ် ပှၤဂီၢ်မုၢ်အါမးဟဲဝဲဒၣ် လၢကဟဲမၤမုာ်ဝဲဒၣ် နီၢ်မၤရံဒီးနီၢ်မၤသးအဒီပုၢ်ဝဲၢ်ခံဂၤအံၤန့ၣ်လီၤ. ပှၤကညီန့ၣ်ဟဲသ့ဒၣ်မၤမုာ်တၢ်လီၤ. နာ်က့အကစၢ်န့ၣ်မုာ်ဧါတမုာ်ဧါဒ်တဲတဘၣ်. ဖဲန့ၣ်ကစၢ်ခရံာ်ဘျီန့ၣ် ပှၤထံၣ်ဝဲဒၣ်ဒီးဒီပုၢ်ဝဲၢ်ခံဂၤတဲဒီး ကစၢ်ဧၢ နမ့ၢ်အိၣ်ဒီးယပုၢ်တမ့ၢ်ကသံဘၣ်, ဘၣ်ဆၣ်နမၤသ့လီၤ. ကစၢ်ခရံာ်တဲဒၣ်ဒ်လဲၣ်, ယသ့ၣ်ညါလၢနဃ့တၢ်လၢယွၤန့ၣ် ယွၤကဟ့ၣ်နၤလီၤ. ဒီးပမ့ၢ်တဲလၢပတဲအိၣ်ဖျဲၣ်, ယကွၢ်စီၤလါစရူးန့ၣ်အိၣ်ဖျဲၣ်. အဝဲၢ်မုၣ်တဲလဲၤတဂ့ၤကစၢ်ဧၢ, သံအိၣ်လွံၢ်သီလံ, ပှၤပာ်လၢတၢ်သွၣ်ခိၣ်လွံၢ်သီလံ, နအုၣ်လံ. ကစၢ်ခရံာ်လဲၤဝဲဒၣ်လၢတၢ်သွၣ်ခိၣ် ပမ့ၢ်တဲလၢအဖုၣ်န့ၣ်, စီၤလါစရူးဧၢ ဟဲက့ၤထီၣ်. မဲာ်ညါပှၤသံန့ၣ် ပှၤဘိၣ်အီၤအခိၣ်တုၤလၢအခီၣ်န့ၣ် ပှၤဘိၣ်ဃာ်အီၤလၢ တၢ်ကံးညာ်ဝါဖီဝါကစှၤန့ၣ် ပှၤ ဒီးစီၤလါစရူးသံအိၣ်လွံၢ်သီလၢတၢ်ဘိၣ်တခါအံၤတလီၤစၢၤဒံးဘၣ်. ဘၣ်ဆၣ် ကစၢ်ခရံာ်ဖဲကိးထီၣ်စီၤလါစရူးဟဲက့ၤထီၣ်အခါန့ၣ် ဟဲက့ၤထီၣ်ဝဲဒၣ် ယဆိကမိၣ်ဟဲက့ၤခိၣ်ဝဲဒၣ်လီၤ. ဘၣ်မနုၤဆိဘၣ်အခီၣ်တဘ့ၣ်လီၤဒ်န့ၣ်, စီၤယတဲ တနံၤညါအံၤ ကစၢ်ခရံာ် တၢ်သံဒၣ်လဲာ်န့ၣ် အဝဲဒၣ်မၤစဲၤခံအသးန့ၣ် မ့ၢ်လၢတၢ်ဂ့ၢ်တခါအံၤလီၤ. တၢ်လၢပှၤကညီန့ၣ် တုၤပတဲသံလံန့ၣ် မတၤမၤမၤတဘၣ်လီၤ. နလဲၤဒိတီၢ်အီၤ ထဲလဲၣ်, နလဲၤဒုးယဲၢ်အီၤဆှီယဲၢ်ထဲလဲၣ်, နလဲၤဟ့ၣ်လီၤတိၢ်ထဲလဲၣ်, တန့ၢ်ဘၣ်. ကသံၣ်သရၣ်တဲသံလံ, ပှၤမၤတၢ်ဆါဟံၣ်နၤအပျဲလံက့ၤစိာ်လီၤ. ဖဲန့ၣ်န့ၣ် ကစၢ်ခရံာ်ဘၣ်မနုၤဟဲစဲၤခံလဲၣ်န့ၣ် ပမ့ၢ်ကွၢ်, ကစၢ်ခရံာ်မ့ၢ်ဟဲဘၣ်ဖုၣ် လၢစီၤစီလူး, စီၤလါစရူး, အဝဲဒၣ်သးဒံးတဘီဖိတဘီဖိအခါန့ၣ်, မ့ၢ်ဟဲဘၣ်ဖုၣ်န့ၣ်, ဆိကမိၣ်ကွၢ်, မ့ၢ်မၤဘျါက့ၤဝဲဒၣ်န့ၣ် ပှၤလၢအဖျိဒီး doctor, ပှၤလၢအမၤန့ၢ်ပာ်ကူာ်သ့ၣ်တဖၣ်ကတဲ အိ နမ့ၢ်ဟဲကိးယၤန့ၣ်က့ၤ ယမၤသ့လီၤန့ၣ်, ဘၣ်သ့ၣ်သ့ၣ်ပှၤတဲသ့နၤ, ပှၤကညီန့ၣ်တဲဒၣ်သ့အမျိုးမျိုးလီၤ. နမ့ၢ်ဟဲကိးယၤယမၤသ့ဒၣ်သးဒံးမး, ဘၣ်ဆၣ်က့ၤတုၤသံ မတၤမၤမၤတသ့လၢၤ. အဃိကစၢ်ခရံာ်တဲဒၣ် ယွၤအလၤကပီၤကအိၣ်ဖျါထီၣ်န့ၣ်မ့ၢ်လၢတၢ်လၢ အဃိပဝဲပမူမ့ၢ်ယွၤအလၤကပီၤ သံစ့ၢ်ကီး လၢယွၤအလၤကပီၤအဂီၢ်လီၤ. အအံၤမ့ၢ်တၢ်ဂ့ၢ်တခါ လၢပှၤကညီစံးကတၢၢ်ခီၣ်ကတၢၢ် မၤတသ့လၢၤဘၣ် လဲၤတသ့လၢၤဘၣ် အဆၢကတီၢ်န့ၣ် သ့ၣ်ညါနး လၢကစၢ်ယွၤ မၤတၢ်လၢယွၤအလၤကပီၤကအိၣ်ဖျါထီၣ်အဂီၢ်သ့ဒ်န့ၣ်လီၤ. အဃိန့ၣ် ဝံၤကဘၣ်ကူၣ်သိၣ်လိပှၤန့ၣ်လီၤ. တၢ်ဂ့ၢ်ခံခါတခါ ပကွၢ်လီၤဖဲလီၤ. တနံၤညါအံၤ ပမၤလီၤဟဘၣ်ကူၣ်အဂ့ၢ်တခါအံၤန့ၣ် ပကထံၣ်တၢ်ဂ့ၢ်တဘျုးမံၤ ဖဲပကကွၢ်န့ၣ် တဲဝဲဒၣ်ဒ်လဲၣ်, ပှၤအတီအလိၤန့ၣ်လဲၤလၢတၢ်မနုၤလဲၣ်, မူလၢတၢ်မနုၤလဲၣ်, တၢ်နာ်, တၢ်လၢနမူလၢတၢ်နာ်န့ၣ် နအိၣ်ဒံးမးတသ့န့ၣ် နဘၣ်လဲၤဒံးဂီၤတမ့ၢ်ဧါ. အဃိန့ၣ် ပသ့ၣ်ညါဝံဟဘၣ်ကူၣ်သိၣ်လိပှၤလၢ ခါဆူညါလၢတၢ်နာ်, ခါဆူညါလၢတၢ်နာ်, ခီၣ်ကါတကါအံၤလၢနကခါန့ၣ် ခါအီၤလၢတၢ်နာ်, တၢ်ကတိၤလၢနတဲအီၤက့ၤ တဲအီၤလၢတၢ်နာ်, တၢ်အိၣ်မူလၢနကအိၣ်မူက့ၤန့ၣ် မူအီၤလၢတၢ်နာ်. တနံၤအံၤပှၤအတီအလိၤန့ၣ် အဝဲသ့ၣ်ခါဝဲဒၣ်အခီၣ်တကါတကါလၢတၢ်နာ်, တမ့ၢ်လၢတၢ်သးလၢာ်ခီၣ်ကါဘၣ်. အဃိန့ၣ် တနံၤညါအံၤ မၤတၢ်ခဲလၢာ်လၢတၢ်နာ်, လံာ်စီဆှံတဲပှၤန့ၣ်လီၤ. အဃိသတး ပကကွၢ်စၢ်ကွၢ်, ပကကွၢ်စၢ်ကွၢ်လံာ်ကလၤတံ, လံာ်ကလၤတံ အဆၢဒိၣ် 2 အဆၢဖိ 20, ကဲပသးကွၢ်စၢ်ကွၢ် တဲအီၤကီတၢ်မနုၤလဲၣ်, လၢပကမၤန့ၢ်သကိးသးတၢ်ဂံၢ်တၢ်ဘါန့ၣ်, လံာ်ကလၤတံ အဆၢဒိၣ် 2 အဆၢဖိ 20 တဲဝဲပဝဲသ့ၣ်တဖၣ်ဒ်လဲၣ်, ကလၤတံ, ပမ့ၢ်ထံၣ် ပကဖးသကိး လၢတၢ်သးတဖျၢၣ်ဃီ, ကလၤတံ 2 အဆၢဖိ 20 ပကဖးသကိးန့ၣ်တက့ၢ်. တဲဝဲဒၣ်ဒ်လဲၣ်, ယဒိးသံဃုာ်လံ ယသးလၢ တုၤဆူညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်. တနံၤညါအံၤတၢ်လၢယအဲၣ်ဒိးတဲန့ၣ်အံၤလီၤ. တမ့ၢ်အဲၣ်လီၤလးမူလၢၤဘၣ်. တမ့ၢ်ပပုၢ်ဒ့ခွါသရၣ်ပိာ်မူမူလၢၤဘၣ်. အဝဲပဆိကမိၣ်လီၤသးလၢယၤ, ယၤ, တၢ်လၢပဝဲသ့ၣ်တဖၣ် ပမ့ၢ်ပဖိသၣ်ခါ ပမ့ၢ်အ့ၣ်လိာ်ပသး, ဟဲ မင်းငါ့ကို ဘာကောင်ထင်လဲ, ယက့ၤစဉ်းစား အိ မင်းငါ့ကို ဘာကောင်ထင်လဲ, ငါလူမှ မဟုတ်တော့တာ, ငါအကောင်ဖြစ်သွားပြီလေ. အဃိန့ၣ် တနံၤတုၤပသးဒိၣ်တၢ်မး, နဆိကမိၣ်ယၤလၢတၢ်မနုၤလဲၣ်. တၢ်ကတိၤတခါအံၤ ပမိၢ်သူသးန့ၣ်လီၤ. နဆိကမိၣ်ယၤလၢတၢ်မနုၤအတန်းစားလဲၣ်. တၢ်သ့ၣ်တဖၣ်အံၤ ပဝဲသ့ၣ်တဖၣ်ပသူန့ၢ်ကဝဲန့ၣ်လီၤ. ဘၣ်ဆၣ်တနံၤအံၤ ကစၢ်ခရံာ်တဲဝဲဒၣ်, စီၤပီလူးသိၣ်လိပှၤတဲဒၣ်လဲၣ်, ဘၣ်ဆၣ်ခဲအံၤတမ့ၢ်လၢၤဘၣ် မတၤမူဘၣ်လဲၣ်. မတၤတမူလၢၤဘၣ်လဲၣ်. ယၤတမူလၢၤဘၣ်. ယၤတမူလၢၤဘၣ်. သုတဲဘူးဧါ. သုတဲဘူးဧါ. ယၤတမူလၢၤဘၣ်. ခဲတၢ်မိၣ်မၤပသးထဲယၤလီၤ. တၢ်မိၣ်မၤပသးထဲ ယမ့ၢ်ပာ်မၤကဝံၤလီၤတမ့ၢ်ဧါ. ယမ့ၢ် ယတတဲသုဧါ, ဒ်န့ၣ်စ့ၢ်တက့ၢ် တဘျီဘျီန့ၣ် ပဝဲသ့ၣ်တဖၣ် ပအဲၣ်ဒိးသူဝဲဒၣ် ယၤတခါအံၤ. အဃိသတးန့ၣ် တဲဝဲဒၣ် တမ့ၢ်လၢၤဘၣ်ယၤဘၣ်န့ၣ် ဖဲတဲဝဲဒၣ် မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီး ယွၤအဖိခွါတဂၤ လၢအအဲၣ်ယၤ, ပှၤအဲၣ်နၤမ့ၢ်တအိၣ်တဲယၤ ယကတဲပျးနၤလံာ်စီဆှံတဆၢအံၤ ပှၤအဲၣ်နၤမ့ၢ်တအိၣ်တဲယၤ, လံာ်စီဆှံအိၣ်ဝဲဒၣ်ဖဲတဆၢ, တဲဒၣ်တၢ်မနုၤလဲၣ်, ပှၤလၢအအဲၣ်ယၤ, ဒီးဟ့ၣ်လီၤကွံာ်အသးလၢယဂီၢ်လီၤ. အဃိန့ၣ် တနံၤညါအံၤ တၢ်လၢပှၤကညီန့ၣ် ပှၤမ့ၢ်မၠီၣ်နၤန့ၣ်ပျီ, ဝဲပဒီပုၢ်ဝဲၢ်အဂၤ 10 န့ၣ် ယဲယလဲၤထီၣ်လံာ်စီဆှံကၠိခါ, တၢ်ယဒီပုၢ်ဝဲၢ်အဂၤလၢဒိၣ်တၢ်ဂ့ၤန့ၣ် ပှၤဟဲဆိဒီးအဲလံစၤ, အဲလံစၤအဂၤလၢကလၤသုးအဝဲညါဝါနာ်က့, အဘျီတဲန့ၣ်မနုၤ နပုၢ်ဒ့ခွါ ဟံၣ် နပုၢ်ဒ့ခွါဒိၣ်တၢ်ဂ့ၤန့ၣ်နၤနီၤ, ဂ့ၤမ့ၢ်ဂ့ၤ ဒၣ်ဝဲဂ့ၤစဲဃဲး လၢကယဲၢ်ဒီးသရၣ်ဒိၣ်ကဲဘျုးမူ တဲအန့ၣ်မတၤ တဲယဝဲၢ်ခွါ ဟံၣ်နဝဲၢ်ခွါဒိၣ်တၢ်ဂ့ၤန့ၣ်နီၤ ဒီးတမ့ၢ်ဘၣ်တဲတဘျီလီၤမး ဟဲတဂၤနတဲတဘျီ ဟဲတဂၤနတဲတဘျီမ့ၢ် လၢခံဘျီန့ၣ် အဝဲသ့ၣ်ဒီပုၢ်ဝဲၢ်ဟဲစိာ်လဲၤစိာ် ဟဲခွံဂၤဘျီ နနၢ်ဟူခွံဘျီ တဲလၢနဒီပုၢ်ဝဲၢ်ကျါ နယိၤဆိကတၢၢ်လီၤနီၤ တၢ်အံၤနတအၢၣ်လီၤဒီးတသ့တၢ်ဝဲဒိၣ်တၢ်ဂ့ၤန့ၣ်မ့ၢ် အဃိသတးန့ၣ် တဘျီဘျီန့ၣ် မ့ၢ်တၢ်တခါ ဘၣ်ဆၣ်တနံၤအံၤ ပဘၣ်က့ၤပာ်ဆူၣ်ထီၣ်က့ၤပဂံၢ်ပဘါ ကစၢ်ယွၤ ဖဲလဲၤဝဲဒၣ် မၢဝဲဒၣ်ဝံအၤလံၤၡါလဲၤဖှူဝဲဒၣ် ဝံစီၤၡမူၤအ့လးလဲၤဖှူဝဲဒၣ် စီၤယံၤၡဲအဖိခွါအခါန့ၣ် တဲဒၣ်ဒ်လဲၣ် အမဲာ်အနီၢ်ထီဒီး အက့ၢ်အဂီၤဂ့ၤန့ၣ် ကွၢ်တဂ့ၤအီၤ မ့ၢ်တဲအံၤခါ တၢ်ဂံၢ်တၢ်ဘါလၢယဂီၢ် တၢ်ကစၢ်ယွၤမၤတကွၢ်ပှၤမဲာ်ဒီးပှၤအနီၢ်ထီန့ၣ် ကွၢ်ဝဲဒၣ်လၢပှၤအသးအီၤ မ့ၢ်စံးတနံၤအံၤ လၢနီၢ်ခိဒိၣ်တၢ်မ့ၢ်တဂ့ၤဆိ ဒီးသးဘံတဂ့ၤဒ်လၢာ်လီၤသး အဃိန့ၣ် တနံၤအံၤဘၣ်ပာ်သူၣ်ပာ်သး ဘၣ်ပာ်သူၣ်ပာ်သးလၢတၢ်မနုၤလဲၣ် ကစၢ်ယွၤအဲၣ်ပှၤ အဲၣ်ပှၤတကးဒံးဘၣ် ဟ့ၣ်လီၤအသးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ်တနံၤညါအံၤ နတမ့ၢ်ပှၤဘၣ်ဃးဒီးနၤဘၣ်. နတဘၣ်ဃးဒီးယၤဘၣ်. ယၤစလၢမဲ အတ္တနှင့်ဆိုင်သောလူအား သင်မဟုတ်တော့ဘူး. တနံၤအံၤနဘၣ်ဃးဒီးကစၢ်ယွၤ မျးကယၤပှဲၤပှဲၤလီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဖဲန့ၣ် ယၤန့ၣ်သံလံ. ပှၤမူဂ့ၤန့ၣ်မ့ၢ်ခရံာ်, ဒီးအဝဲဒၣ်အဲၣ်ယၤဒီးအဝဲဒၣ်ပှ့ၤက့ၤယၤန့ၣ်. အဃိတနံၤအံၤပဝဲသ့ၣ်တဖၣ် ပဘၣ်စံးဘျုးကစၢ်ယွၤဒိၣ်မး လၢတၢ်ကွၢ်ဆၢၣ်မဲာ်အံၤအပူၤမး ကစၢ်ယွၤလၢအဟံးန့ၢ်နၤမူဒါဒီးအမ့ၢ်အတၢ်တဂၤအံၤ, မ့ၢ်အတၢ်တဂၤအံၤနမ့ၢ်ဟ့ၣ်အီၤန့ၣ် တၢ်ကွၢ်ဆၢၣ်မဲာ်ကအိၣ်မဆါ, ခဲလၢာ်ထဲလဲၣ်, ဒီထံတကီၢ်ပှၤအိၣ်ဒီးနၤမ့ၢ်တအိၣ်မဆါ အဝဲအိၣ်ဒီးနၤ, မ်နကဘၣ်သးတီဒီးအီၤမး. စီၤမ့ၡး စီၤၡဒြး စီၤအဘ့းဒၤနကိၣ်မ့ၢ်ပှၤသးစၢ်ဖိလီၤ. ပှၤက့ၤကီၢ်ခါအိၣ် 17 နံၣ်လီၤ. ဖဲအဝဲသ့ၣ်တတီၤလီၤလၢကစၢ်အမဲာ်ညါခါန့ၣ် ပှၤမၤကိၢ်ဒီးမ့ၣ်အူနွံစး, ပှၤကတ့ၢ်လီၤန့ၣ် ပှၤစၢဃာ်အအီကံဒီး ပှၤတဘ့ၣ်လီၤလၢၤ ဘၣ်မနုၤကအီၣ်ဃုာ်ပစးဒီးအီကံခဲလၢာ် ပှၤစၢဃာ်အီၤ ပၢ်သ့ၣ်တဖၣ်အံၤ ပှၤကတ့ၢ်လီၤလၢမ့ၣ်အူပူၤအရှင်လတ်လတ်, ပှၤမၤကိၢ်ဒီးမ့ၣ်အူနွံစး မ့ၣ်အူကိၢ်တုၤဒၣ်လဲာ် ပှၤမၤကိၢ်မ့ၣ်အူ မ့ၣ်အူပျ့ဘၣ်လီၤ တမ့ၢ်မ့ၣ်အူအီၣ်နီၤ, မ့ၣ်အူပျ့ဘၣ်အီၤသံ. အဃိန့ၣ် မ့ၣ်အူလၢအကိၢ်ကတၢၢ်လၢဟီၣ်ခိၣ်ချၢန့ၣ် ပှၤလၢအသန့ၤသးလၢကစၢ်ယွၤ နုာ်လီၤလၢအပူၤအမလ့ နုာ်သၢဂၤလီၤ. ပှၤကွၢ်ဖျါလွံၢ်ဂၤ, တနံၤညါအံၤ ပှၤကွၢ်နတၢ်အိၣ်မူ ဖျါကီခံဂၤခံဂၤဝဲ, ပှၤထံၣ်နၤ နထံၣ်အီၤ, ပှၤထံၣ်ဃုာ်ဒီးခရံာ်ကစီဒီး, စီၤပၤကွၢ်ဒၣ်တမ့ၢ်ဘၣ် ယတ့ၢ်လီၤပှၤသၢဂၤ ဒီးခံလွံၢ်ဂၤ, ကစၢ်ယွၤန့ၣ်မ့ၢ်ပှၤဒ်န့ၣ်စ့ၢ် တမ့ၢ်အပလး, တမ့ၢ်မၤတၢ်ထဲအလူ, မ့မ့ၢ်တခီမၤနီၢ်ကီၢ်တၢ်, နသးတီဒီးအီၤ လၢမ့ၣ်အူလၢမတၤမးတစံၣ်လီၤဒီးနၤ ကစၢ်ယွၤစံၣ်လီၤဒီးနၤ, ဒီးကစၢ်ယွၤမ့ၢ်အိၣ်န့ၣ် မ့ၣ်အူန့ၣ် မးတအီၣ်လၢၤကဒီးတၢ်, ဝဲပဆံးဒီးမ့ၢ်ကံသီၣ်စု နစုဆူၣ်ခါနအိၣ်လံ, ဘၣ်ဆၣ် ပှၤထုးထီၣ်ကွၢ်အကိာ်သူတဘိမးတနၢလၢမ့ၣ်အူဘၣ်, မ့မ့ၢ်ပှၤထုးထီၣ်တၢ်လၢသံ, အဃိန့ၣ်တနံၤအံၤန့ၣ် ကစၢ်ယွၤန့ၣ်အကလုၢ်တီဝဲဒၣ်, ပှၤလွံၢ်ဂၤတဂၤန့ၣ် မ့ၢ်ပှၤလၢ အဝဲဒၣ်ဆၢအိၣ်ဒီးနၤထီဘိလၢနသးတီဒီးအသိးန့ၣ် အဝဲတဃ့ၢ်သဒၣ်နၤနီတဘျီဘၣ်. အဃိန့ၣ်တနံၤအံၤ ပှၤအတီအလိၤန့ၣ် ခါဝဲဒၣ်လၢတၢ်နာ်န့ၣ်မ့ၢ်လၢတၢ်မနုၤလဲၣ်, တၢ်မနုၤဂ့ၤတၢ်အိၣ်သးဒ်လဲၣ်ဂ့ၤန့ၣ် ပှၤလွံၢ်ဂၤတဂၤအံၤလၢအမ့ၢ်ယွၤ ပှၤကညီအဖိခွါ အဝဲဒၣ် တဟးဖးဝဲဒၣ် ဒီးပှၤအတီအလိၤသ့ၣ်တဖၣ်နီတဘျီအဃိန့ၣ် ပှၤအတီအလိၤန့ၣ်ခါဝဲဒၣ်လၢတၢ်နာ်လီၤ. ကဲအကတၢၢ်တထံၣ် ပကထံၣ်ဘၣ်ဒၣ် တဲဒၣ်ပှၤအတီအလိၤန့ၣ်မူလၢတၢ်မနုၤလဲၣ်, တၢ်နာ်လီၤ. အဃိတနံၤအံၤတၢ်ရ့ဒိၣ်ကတၢၢ် တၢ်နာ် ပကထံၣ်ဘၣ်ဒၣ်ဖဲန့ၣ် တၢ်နာ်လၢယွၤဒီးပှၤကညီနာ်အီၤသ့လီၤ. တနံၤညါအံၤပှၤတနီၤမတၤမးတနာ်အီၤ, တနံၤညါအံၤ ပှၤကညီမ့ၢ်တနာ်နၤ ကစၢ်ယွၤသးကနာ်ကီးနၤဒ်လဲၣ်. အဃိန့ၣ်တၢ်နာ်လၢယွၤဒီးပှၤကညီနာ်အီၤသ့. ကဲပကဖးစးကီးလံာ်ရိမ့ၤ အဆၢဒိၣ် 16, ရိမ့ၤအဆၢဒိၣ် 16 အဆၢဖိ 17, လံာ်ရိမ့ၤအဆၢဒိၣ် 16 အဆၢဖိ 17, ကဲတဲဝဲဒၣ်ဒ်လဲၣ်. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသု, လံာ်ရိမ့ၤအဆၢဒိၣ် 16 အဆၢဖိ 17 မ့ၢ်အိၣ်လၢလံာ်စီဆှံပူၤလၢ် လၢသုလံာ်စီဆှံပူၤပာ်ဘၣ်. ကဲမ့ၢ်ပာ်ပဖးသကိးတဲလဲၣ်. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုဒ်သိးသုကတိၢ်နီၣ် ပှၤလၢအမၤတၢ်လီၤမုၢ်လီၤဖး, ဒီးပာ်တၢ်လီၤကမၣ်အလီၢ်ထီဒါတၢ်သိၣ်တၢ်သီ လၢသုမၤလိအီၤန့ၣ်, ဒီးဟးဆှဲးအီၤတက့ၢ်. တၢ်လၢနဘၣ်ဟးဆှဲးအီၤတဲဝဲအံၤနီၤ, ပှၤလၢအမၤလီၤဖးတၢ်, ပှၤလၢတတိၢ်န့ၢ်တၢ်, ကဲဆၢလဲၣ်. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ်န့ၣ်, မၤပကစၢ်ယ့ၣ်ၡူး ခရံာ်အတၢ်တမ့ၢ်ဘၣ်, မ့ၢ်လၢအဟၢဖၢဒၣ်ဝဲအတၢ်လီၤ. အဃိပဖျိဒီးလံာ်စီဆှံကၠိတနံၤန့ၣ် သရၣ်မုၣ် Stella မ့ၢ်မးလီၤဘၣ်တသးပ့ၤနီၣ်နီတဘျီ, ဒီးတမ့ၢ်ကွၢ်ဒ်မ့ၢ်ကွၢ် မဲာ်ညါ ပတမၤကစၢ်ယွၤတၢ်မၤကါ ပအိၣ်ဒၣ်ဃဲၤပ့င့ဖိလီၤ, ပအိၣ်ဒၣ်ပဃံတကျိာ်, ယဲဒုးတီအူသီသီခါန့ၣ် ယခါနၢ်ဘၣ်အိၣ်ဒၣ် 24 လီၤ. ဃဲၤပ့င့, ဃဲၤမၤပ့င့ ပ့င့ခါတၢ်မနုၤလဲၣ်တဲ, ဃဲၤမနုၤယၤ, ဘၣ်ဆၣ်ယဲတုၤလၢတီအူ ယမၤတၢ်သးခုကစီၣ် အခဲယခါနၢ်ဘၣ်ကဲထီၣ် 34, ကွၢ်ဝဲဒၣ် တဘျုးခါညါ, ဆိတနံၤအံၤန့ၣ် သရၣ်မုၣ်အီၤမၢလီၤဝဲဒၣ် က့ၤ မၤကစၢ်ယွၤတၢ်မၤ, ယဲဆိကမိၣ်တၢ်တဲကတၢၢ်တဲ မၤအီၣ်ကစၢ်ယွၤတၢ်မၤတဂ့ၤ, ဟံၣ် တၢ်ဂၤကနၣ်လဲၣ်, တနံၤညါအံၤကစၢ်ယွၤတၢ်မၤန့ၣ်မၤ, တဘၣ်မၤအီၣ်ကစၢ်ယွၤတၢ်မၤတဂ့ၤ. အဃိန့ၣ်ပထံၣ်ဘၣ်ဝဲဒၣ် ပှၤတနီၤန့ၣ်မၤတၢ်လၢအဟဲဖၢဂီၢ်လီၤ. အဃိန့ၣ်တဲဒၣ်ဒ်လဲၣ်, လီန့ၢ်ပှၤလၢအသးဂ့ၤတဖၣ်, တနံၤညါအံၤသးဂ့ၤကဲၣ်ဆိးတဂ့ၤ, ပှၤလီနၤကန့ၢ်, ပှၤတနီၤနီၤတဟဲဘါယွၤနီတဘျီဘၣ်, ဘၣ်ဆၣ်လဲၤပာ်ဒီးတၢ်ကရူၢ်ကရၢသ့ၣ်တဖၣ် ဟဲက့ၤဟီနၤသရၣ် ဟံၣ် နဘၣ်ဆ့ၣ်နီၤကနၣ်က့ၤအီၤဒီးတဘျီဒီး, နာ်က့လီၤတနံၤညါအံၤ နမ့ၢ်ဖးကစၢ်အကလုၢ်ကထါဒ်ကစၢ်ယွၤ တဒုးဟ့ၣ်နၤတၢ်အဆူၣ်ဘၣ်. အဝဲသ့ၣ်ထီၣ်ဃာ်သ့ၣ်ဒါလီၤန့ၣ်, လံနထီၣ်ဃာ်သ့ၣ်ဒါလၢကစၢ်ယွၤအအိၣ်န့ၣ်, မၤနၤတန့ၢ်ကီဘၣ်. အဃိသတးန့ၣ် ယသ့ၣ်နီၣ် ဒီပုၢ်ဝဲၢ်တဂၤ အစးခါပိာ်ဖးပိာ်ထီၣ်ပခံလီၤ. လၢခံဘျီအဝဲက့ၤဟီက့ၤယၤသရၣ် စးထီၣ်လၢယဒိးထီၣ်ကးလၢတီအူန့ၣ် တုၤလၢမါတလ့ ယကွၢ်ဝဲအဲၣ်ဒိးမံလံဧါ, အဲၣ်ဒိးမံလံဧါ, ဒီးယစးစ့ၣ် အဝဲတဲယၤခါယဲမါယအဲၣ်ဒိးမံန့ၣ်, အဝဲအဲၣ်ဒိးမံမးယစ့ၣ်အီၤလီၤ မံသးမံ ဟ့ ဂဲၤဆၢ ပတၢ်တကတၢၢ်ဒံးဘၣ်, ပကလီၤတဆံ, တၢ်အဝဲလံာ်စီဆှံလၢပရူးဃာ်အလိၤဘၣ်ခဲလၢာ်န့ၣ် ပရူးဘၣ်အါန့ၢ်ဒံးအီၤဒံး, ပရူးဘၣ်အါန့ၣ် နတဲနလံာ်စီဆှံခါအံၤ အိၣ်ဒံးဖံတစဲးဒံး ကွၢ်ဆၢဖးကွၢ်, အအဲၣ်ဒိးမံ, ဟ့ မၤသုမံတဂ့ၤ, မၤသုမံတဂ့ၤ, တဟဲလၢၤနီတဘျီ, တဟဲကနၣ်ဃုာ်လၢယၤနီတဘျီ, နကဘၣ်သးန့ၢ်အီၤတစဲး အဃိသတးန့ၣ် တဘျီဘျီန့ၣ် ပဘၣ်ပာ်သူၣ်ပာ်သး, အဝဲသ့ၣ်တဖၣ်ထီၣ်ဘၣ်သ့ၣ်ဒါလီၤလီၤ. တနံၤညါန့ၣ်နထီၣ်သ့ၣ်ဒါလၢကစၢ်ယွၤအအိၣ်လီၤန့ၣ်, နဆူစ့ၢ်အကၠီဒိၣ်, ပှၤတနီၤနီၤန့ၣ် ပိာ်ထွဲဝဲသ့ၣ်က့ၤဟဲက့ၤဟီက့ၤနၤသရၣ်, နာ်က့ဒ်လဲၣ်ဒ်လဲၣ် မၤလိတၢ်လၢကစၢ်ယွၤအအိၣ်, တဲဝဲဒၣ်အဝဲသ့ၣ်သူဝဲဒၣ်တၢ်မနုၤလဲၣ်, လၢတၢ်ကတိၤဂ့ၤဒီးတၢ်စံးထီၣ်ပတြၢၤလီၤ. ကတိၤတၢ်မုာ်မး, ဟီသရၣ်သ့မး, လွဲန့ၢ်ပှၤသ့မး, ဘၣ်ဆၣ်အဝဲသ့ၣ်တဖၣ်အံၤန့ၣ် လံာ်စီဆှံတဲဒၣ် ဟးဆှဲးအီၤ, မ့ၢ်ပှၤသ့ၣ်တဖၣ်လၢမၤတၢ်လၢအဟဲဖၢဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် စီၤပီလူးပတြၢၤဝဲဒၣ် တဲဒၣ်လဲၣ်, အဂ့ၢ်ဒ်အံၤ, သုစူၢ်တၢ်နာ်တၢ်ဟူထီၣ်သါလီၤလၢပှၤခဲလၢာ်အကျါလီၤ. မၤသးဒ်န့ၣ်ဒီး ယသူၣ်ခုသးခုလၢသုဃိလီၤ. ဘၣ်ဆၣ်ဒီး ယသးအိၣ်လၢသုကူၣ်တၢ်ကသ့လၢတၢ်ဂ့ၤအဂီၢ်, ဒီးသုသးတဖၣ်လၢတၢ်အၢအဂီၢ်လီၤ. ကူၣ်တၢ်သ့လၢတၢ်ဂ့ၤအဂီၢ်, တြီဆၢသးလၢတၢ်အၢတခါအံၤ သုတမၤနၢၤအီၤတဂ့ၤ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ ကစၢ်ယွၤစ့ၢ်ကီး အဲၣ်ဒိးစိတ်ချကီးပှၤ, ဘၣ်မနုၤအဃိယတဲကစၢ်ယွၤအဲၣ်ဒိးစိတ်ချပှၤလဲၣ်. ပစူၢ်က့ၤနာ်က့ၤကစၢ်ယွၤ အိၣ်လံတနီၤအနံၣ် 20, တနီၤဒ်နံၣ် 10, ဘၣ်ဆၣ်တနံၤညါအံၤ ပစူၢ်က့ၤနာ်က့ၤကစၢ်ယွၤဝံၤဒီး ပမ့ၢ်ပနၢ်ဟူဘူးတၢ်ကတိၤဒ်စါလံဧါ. ပမ့ၢ်နၢ်ဟူဘူးလံ ကစၢ်ယွၤစိတ်ချပှၤလံ. ယိၤဘးအဆၢဒိၣ် 2 အဆၢဖိ 3, ပကဖးသကိး. လံာ်ယိၤဘးအဆၢဒိၣ် 2 အဆၢဖိ 3 တဲဝဲဒၣ်ဒ်လဲၣ်, ဒီးယွၤစံးဘၣ်မုၣ်ကီၤလံၢ်, ဂၤဒ်ယနၢ်ဟူလီၤ ယကလုၢ်တဂၤလီၤ, သုဖးဝဲ, သုဖးဝဲ, ယဖးသကိးဒီး, ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤ, ယတပၢနုာ်စီၤယိၤဘးဘၣ်, ယအဲၣ်ဒိးပၢနုာ်ဒၣ်ပမံၤလီၤ. ပပၢနုာ်ပမံၤဘူၣ်ဧါ, သုနၢ်ဟူဘူးလံဧါ, ပကနၢ်ဟူဘူးခဲလၢာ်, ပှၤလၢကစၢ်ယွၤအုၣ်က့ၤခီၣ်က့ၤ ရဲၣ်ခီၣ်မဲအီၤဘူၣ်, ပပၢနုာ်ပမံၤဘူၣ်ဧါ, ဘူၣ်သၢ, နမါန့ၣ်ခရံာ်သးလံန့ၣ်, အဃိသတးန့ၣ် ပကပၢနုာ်ပမံၤ, ဒီးပၢနုာ်ဝံၤမ့ၢ်ဘၣ်ကွၢ်ဆၢၣ်မဲာ်ဒီးစီၤယိၤဘးအီၤ တၢ်ဝ့တဖျၢၣ်ဘၣ်ပခံဘၣ်ပတသဲးသးန့ၣ်, လဲၤထီၣ်အံသးဒိခါယၤအဃ့တၢ်ဝ့အီၣ်နၤဒီဂၤ အယံၤဒီးနမါတဲစိာ်နုာ်ယၤဒီးသံ, စးကွၢ်သၢ, 7 လါ, တသဲးသးဘၣ်နီၤ. အဃိန့ၣ် ကစၢ်ယွၤတဲဒၣ်လဲၣ်, ပပၢနုာ်ပမံၤတဘူၣ်တဆ့ဒ်တနံၤညါအံၤ, ပတမ့ၢ်ပှၤလၢကစၢ်ယွၤနာ်ပှၤကဘူၣ်ဒံးဘၣ်. ဒီးယွၤစံးဘၣ်, ပှၤလီၤဂာ်ယခ့ယပှၤ စီၤယိၤဘးလၢအလၢအပှဲၤ, ဒီးအတီအလိၤလၢပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤ, တအိၣ်ဘၣ်လၢဟီၣ်ခိၣ်ချၢန့ၣ်, တၢ်တအိၣ်ဘၣ်ဒဲဂၤကအိၣ်ဧါန့ၣ်, တဲဒၣ်မလဲၣ်, နကွၢ်ထံအီၤလၢနသးစ့ၢ်ကီးဧါ. ဒီးနထိၣ်ဃဲၤယၤဒ်သိးယကမၤဟးဂီၤအီၤကလီကလီဘၣ်ဆၣ်ဒီး, ဟံးဃာ်ဒ်အ အသးအလၢပှဲၤ, ပှၤတဂၤအံၤဟးဂီၤလၢာ်လံ. လံာ်စီဆှံတဲဒၣ် တဝ့လီၤအမဲအကူာ်တခါလီၤ. နမဲအကူာ်အညၣ်မးဒိၣ်ကီးဝ့ဧါန့ၣ်, ဒီတဂၤဝ့ဒၣ်လီၤ. ဘၣ်ဆၣ်ကစၢ်ယွၤ တဲဝဲဒၣ် အသးသမူဒုး တမ့ၢ်နတၢ်ဘၣ်, မ့ၢ်ယတၢ်. ဝဲပစံးစီၤယိၤဘးလၢနးပၢၢ်ဟီ, လၢဘၣ်ဆိၣ်ဂ့ၤက့ၤမးပစံး, လၢဘၣ်လဲၤခီဖျိပတဲတဘှဲ, ယတနၢ်ဟူပှၤတဲနီတဂၤဒံးဘၣ်. ပှၤသးမး ယောဘသစ္စာတရား သိခွင့်ရချိန်မှာ သိခွင့်ပဲရတယ်, ကြုံချင်တာမဟုတ်ဘူး. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလီၤ, တၢ်အိၣ်သးခဲလၢာ်. အဃိတနံၤညါအံၤ ပကကွၢ်ဝဲဒၣ် ကစၢ်ယွၤအဲၣ်ဒိးတဲ အအံၤမ့ၢ်ယဖိခွါနၤဧၢ, အအံၤမ့ၢ်ယဖိမုၣ်နၤဧၢ, အဲၣ်ဒိးကွၢ်လၢပဂီၢ်. ဘၣ်မနုၤလဲၣ် ဖဲစီၤယိၤသးတသံဘၣ်, စီၤယိၤဘးတသံဘၣ်. 1 မိၤၡ့အဆၢဒိၣ် 45 အဆၢဖိ 23 န့ၣ်, 1 မိၤၡ့ 45:23 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်, စီၤယၤကိာ် စီၤအံၣ်စရ့လးန့ၣ် အဖိခွါစီၤဘံယၤမ့ၣ် ဟဲက့ၤဃဲၤတဲ အပၢ်ဧၢ, စီၤယိၤသးတသံဘၣ်. ဖဲန့ၣ်ဘျီန့ၣ်တဲဒၣ်ဒ် ဟ့, ယကလဲၤထီၣ်တဘျီဃီလၢယဖိခွါစီၤယိၤဘးအိၣ်, ယဖိခွါစီၤယိၤသးအိၣ်န့ၣ်လီၤ. ဖဲပကထံၣ်ဘၣ်ဖဲ 45 အဆၢဖိ 28 န့ၣ် ပထံၣ်ဘၣ်ဒၣ်ဖဲတဲဒၣ်လဲၣ်, စီၤအံၣ်စရ့လးစံးဝဲဒၣ် အလံာ်ယဖိခွါစီၤယိၤသး, ကစၢ်ယွၤတဲ အအံၤမ့ၢ်ယဖိခွါ, အအံၤမ့ၢ်ယဖိမုၣ်, ကစၢ်ယွၤစ့ၢ်ကီးအဲၣ်ဒိးကၠိဝဲ, လၢပဃိကစၢ်ယွၤကိးတမူဘၣ်. ကစၢ်ယွၤဘၣ်အိၣ်ဆူ လၢတၢ်မနုၤလဲၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်လီၤ. အဃိန့ၣ် တနံၤညါအံၤ ပဖိသ့ၣ်တဖၣ် မ့ၢ်မၤန့ၢ်ဘှဲ That's my son, အအံၤယဖိခွါနၤဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဖိပလံၤသ့ၣ်တဖၣ် မ့ၢ်ဖျိ အအံၤမ့ၢ်အပၢ်အဖိခွါကွၢ်, အအံၤမ့ၢ်အပၢ်အဖိမုၣ်ကွၢ်. တနံၤညါအံၤကစၢ်ယွၤစ့ၢ်ကီးအဲၣ်ဒိးတဲ အအံၤမ့ၢ်ယဖိခွါနၤဧၢ, မ့ၢ်စီၤယိၤဘးဒုး ကစၢ်ယွၤတဲအီၤဘူး, ဘၣ်ဆၣ်တနံၤညါအံၤပဝဲစ့ၢ်ကီး ကစၢ်ယွၤတဲဝဲကဘၣ်ဘူးဝဲဒၣ်ခီဖျိလၢတၢ်မနုၤလဲၣ်, ပမၤလိကစၢ်တၢ်လီၤတံၢ်လီၤဆဲးလၢ တမ့ၢ်ယမူလၢၤဘၣ်, မ့မ့ၢ်ယၤဒ်ယဲန့ၣ်ယအၢၣ်လီၤတဘူးဘၣ်. ဘၣ်ဆၣ်မ့မ့ၢ်ခရံာ်မူလၢယပူၤဒုးတနံၤညါအံၤ, မ့ၢ်သုထံၣ်ဘၣ်ယခ့တီပှၤလိၤဒံး, ပပၢနုာ်လီၤပမံၤ, မ့ၢ်ပှၤလၢအသးတီဒီးယွၤ, မ့ၢ်ပှၤလၢအလဲၤတၢ်ဒီးယွၤ, မ့ၢ်ပှၤလၢအလၢပှဲၤ, မ့ၢ်ပှၤတဂၤလၢဂဲၤဆၢထၢၣ်ဝဲဒၣ် လၢပှၤခဲလၢာ်လီၤဃံၤအခါဘၣ်ဆၣ် အဝဲဒၣ်ဆၢထၢၣ်လၢယိာ်တခီလီၤန့ၣ် တနံၤညါအံၤ မ့ၢ်ကစၢ်ယွၤအကလုၢ်ကထါ လၢတနံၤညါပမၤလိသကိးအီၤ, လီၤဆီဒၣ်တၢ်လံာ်ဃဘးကူာ် အဆၢဒိၣ် 2 အဆၢဖိ 2 တုၤလၢ 4 န့ၣ် ပှၤတီအလိၤန့ၣ် ခါဝဲဒၣ်လၢတၢ်နာ်လီၤ. ဒိၣ်ကတၢၢ် တၢ်နာ်လၢအဝဲခါဝဲန့ၣ် ကစၢ်ယွၤဒီးနာ်အီၤဘူး, ဒီးပှၤကညီစ့ၢ်ကီးနာ်အီၤဘူးလီၤ. မ်ယွၤဆိၣ်ဂ့ၤ ယွၤကလုၢ်ကထါ လၢပမၤလိအီၤ တနံၤညါအံၤကိးဂၤဒဲးဒီး ဒုးမူထီၣ်က့ၤ ပတၢ်စူၢ်တၢ်နာ် လၢပကလဲၤသကိးတၢ်ဆူညါ ခီဖျိလၢကစၢ်ယွၤအတၢ်နာ်န့ၣ် ပှၤကသ့န့ၣ်တက့ၢ်. တၢ်ဘျုး.